ဂီၤလၢဂ့ၤ ဂီၤလၢဂ့ၤ good morning. Happy Sunday, happy Sunday. ဂီၤနံၤဟါလၢအဂ့ၤကိးဂၤဒဲးနီၤ, ဂီၤနံၤဟါလၢအဂ့ၤကိးဂၤဒဲး တဂီၤညါဟဲဂီၤမး ဖဲမဟါကတဲတၢ်ကစီၣ်တချုးဘၣ်. ဟါလၢအဂ့ၤ ဟါလၢအဂ့ၤ. တဲတၢ်ကစီၣ်တချုးအဃိန့ၣ် ပဟဲကဒါလၢတနံၤညါအံၤနီၤ. အဆိကတၢၢ်န့ၣ် စံးဘျုးဘၣ်ပှၤကညီကိးဂၤဒဲးနီၤ, ကိးဂၤဒဲး. ဟဲကွၢ်ယတၢ်ကစီၣ်မ့ၢ်ဂ့ၤ, သးဟ့ယၤမ့ၢ်ဂ့ၤ, ကွၢ်ယတမုာ်ဘၣ်သ့ၣ်တဖၣ်န့ၣ်မ့ၢ်ဂ့ၤနီၤ. အဃိသတးန့ၣ်ဒီး ဒီးပှၤကညီလၢဟဲထီၣ်ထွဲမၤစၢၤဒၣ်တၢ်ဆီၣ်ထွဲမၤစၢၤတဆံးတက့ၢ်လၢယအိၣ်သ့ၣ်တဖၣ်အံၤန့ၣ် စံးဘျုးဘၣ်အီၤကိးဂၤဒဲး. ဒီးဖဲမဟါကန့ၣ် ယ က့တၢ်မၤစၢၤလၢယဒိးန့ၢ်ဘၣ်သ့ၣ်တဖၣ်န့ၣ် ယဆှၢလီၤဝဲဒၣ်လွံၢ်ခါမ့ၢ်နီၤ. အဝဲယဆှၢလီၤဝဲဒၣ်တၢတၢတခါ, ဆှၢလီၤဝဲဒၣ်တၢတၢတခါန့ၣ် လၢအဝဲဒၣ်သုးက့သၢကၠိတဖျၢၣ်အဂီၢ်မ့ၢ်နီၤ. ကၠိတဖျၢၣ်န့ၣ် ဘၣ်တၢ်ကိးလၢအဝဲဒၣ်ထံမုၢ်ထၣ်တီၤဖုၣ်ကၠိနီၤ, အဝဲအိၣ်လၢသုးက့သၢတကပၤ. ဒီးအဝဲသ့ၣ်ခီဒုန့ၣ် ပကတဲလဲၣ် အဝဲသ့ၣ်န့ၣ် လိၣ်ဘၣ်ဝဲဒၣ် ဖ printer မ့ၢ်ဂ့ၤ solar လၢ အဝဲဒၣ် solar battery နီၤ, inverter ဘၣ်မတၤဒ်အဃိသတးလၢအဝဲသ့ၣ်လိၣ်ဘၣ်ဒၣ်တၢ်သ့ၣ်တဖၣ်အံၤလဲၣ်န့ၣ်, အဝဲသ့ၣ်မ့ၢ်ဒိးစဲးတဘျီဘျီမး သရၣ်မုၣ်တဒူၣ်န့ၣ် အဝဲဒၣ် printer copy machine တအိၣ်ဘၣ်ဘျီဒုး အဝဲသ့ၣ်ဘၣ်က့ၤကွဲး ပှၤကၠိဖိမ့ၢ်အိၣ်ဂၤ 50 ဒီးလံာ်တခါန့ၣ် ဘၣ်ကွဲးဒၣ်အဘ့ၣ် 50 ညါအဃိသတးန့ၣ်ဒီး အဝဲကဲဒၣ်တၢ်ကီတၢ်ခဲဖးဒိၣ်မးနီၤ. ဟဲဃ့ထီၣ်ဒီးတၢ်မၤစၢၤလၢယအိၣ်န့ၣ်လၢအဝဲဒၣ် လၢအဝဲဒၣ်န့ၣ်လီၤမးနီၤ ကၠိတီၤဖုၣ်ကၠိတဖျၢၣ်အံၤ အိၣ်လၢသုးက့သၢနီၤ သုးက့သၢ, အဝဲဒၣ်အဃိသတးန့ၣ် အဝဲသ့ၣ်တၢ်ခဲလၢာ်ခဲဆ့န့ၣ် တဲဒၣ်အဝဲကလၢာ်ဝဲဒၣ် 2500 ပီၢ်, ဘၣ်ဆၣ်သနာ်က့ဒီး ပဆၢန့ၢ်အီၤလၢတၢ်လၢာ်ဘူၣ်လၢာ်စ့ၤခဲလၢာ်ခဲဆ့ကီးဒ်န့ၣ် ပဆၢန့ၢ်အီၤ 223,058 ပီၢ်ဘး, ဒီးပှၤကထိးလၢ ပှၤကထုးဝဲဒၣ်လၢဘၣ်လဲဖဲန့ၣ်ကီးဒ်န့ၣ် ယဆိကမိၣ်န့ၣ် တၢ်ကူၣ်သ့ၣ်က့ၤထဲလၢ အဝဲဒၣ် 20,000 သ့ၣ်ဖဲန့ၣ်လီၤမးနီၤ, လၢအဝဲဒၣ်ကၠိတဖျၢၣ်အံၤအဂီၢ်မး, ကၠိတဖျၢၣ်အံၤန့ၣ် အဝဲသ့ၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤလၢကူၣ်သ့စလးဝဲၤကျိၤ ဘၣ်ဆၣ်သနာ်က့ ဒ်သိးသုသ့ၣ်ညါလီၤ ကူၣ်သ့စလးဝဲၤကျိၤတကပၤနာ်က့န့ၣ် မၤစၢၤဝဲဒၣ်ကၠိန့ၣ် အဝဲတလၢတလီၢ်ဘၣ် အိၣ်ဝဲဒၣ်စ့ၢ်ကီးလီၤ. အဃိသတးန့ၣ်ဒီး ဃ့ထီၣ်ဒၣ်တၢ်ဆီၣ်ထွဲမၤစၢၤလၢယအိၣ်န့ၣ်လၢ အဝဲ December လံနီၤ, လၢ December လံ ဘၣ်ဆၣ်သနာ်က့ဒီး ပဃုန့ၢ်အီၤတၢ်မၤစၢၤလၢပှၤကညီတနီၤန့ၣ် ဟဲဆၢန့ၢ်အတၢ်ဆီၣ်ထွဲမၤစၢၤအီၤဒ်န့ၣ် အဝဲသ့ၣ်တတဲယၤလၢ specific ဘၣ် တဲလၢပှၤကညီလၢလိၣ်ဘၣ်တၢ်မၤစၢၤကၠိမ့ၢ်ဂ့ၤ ဘၣ်ကီဘၣ်ခဲမ့ၢ်ဂ့ၤန့ၣ် မၤစၢၤသ့လီၤအဃိန့ၣ် စ့သ့ၣ်တဖၣ်န့ၣ် ယပာ်ဖှိၣ်က့ၤဝဲတပူၤဃီဘျီဒုဒီး ပှ့ၤန့ၢ်ဘၣ်က့ၤဝဲဒၣ်ကၠိတဖျၢၣ်အံၤ, အဝဲဒၣ်ကၠိတဖျၢၣ်အံၤ အဝဲ ထံမုၢ်ထၣ်တီၤဖုၣ်ကၠိမးနီၤ, အ printer အ solar ဘျီဒုန့ၣ် အဝဲဒၣ် battery, inverter လၢအဝဲဒၣ်လၢလီၢ်လၢက print ထီၣ်တၢ်မ့ၢ်ဂ့ၤ လၢလီၢ်လၢမ့ၣ်အူသ့ၣ်တဖၣ်မးနီၤ, မ့ၣ်အူအကအိၣ်အဂီၢ်န့ၣ်မးနီၤ, အသရၣ်န့ၣ်အိၣ်ဝဲဒၣ် နွံဂၤ, သရၣ်နွံဂၤနာ်က့န့ၣ် နမ့ၢ်ဘၣ်တဲန့ၣ် ဖးဟ့ၣ်လီၤသးညါက့လီၤ. တနံၣ်န့ၣ် ဒိးန့ၢ်ဘၣ်ဝဲဒၣ် 100,000 လၢစ့ယိၤ, စ့ 100,000 လၢစ့ယိၤ နကသိၣ်လိတၢ်ဒီနံၣ်ကျၢၤန့ၣ် စ့ 100,000 လၢစ့ယိၤဒ်နကဘၣ်အီၣ်ဖးဃံးညါမးနီၤ. ဘၣ်ဆၣ်သနာ်က့လၢအဝဲသ့ၣ်အဲၣ်ဝဲဒၣ်အထံ အဝဲဒၣ်အဲၣ်ဝဲဒၣ်အထံအကီၢ် အဲၣ်ဝဲဒၣ်အပှၤကလုာ်အဃိသတးန့ၣ်ဒီး ဖဲလၢတၢ်သ့အိၣ်ဒီးအဝဲသ့ၣ်န့ၣ် အဝဲသ့ၣ်မၤစၢၤဝဲဒၣ်လီၤမးနီၤ. အဃိန့ၣ် ယစံးဘျုးဘၣ်စ့ၢ်ကီးပှၤကညီလၢဟဲဆီၣ်ထွဲမၤစၢၤတၢ်သ့ၣ်တဖၣ်တစဲးတက့ၢ်ဒီး ကၠိတဖျၢၣ်အံၤန့ၣ် ကအိၣ်က့ၤဝဲဒၣ်လၢအ printer ကအိၣ်က့ၤဒၣ်လၢအ solar လၢအမ့ၣ်အူမ့ၣ်ဖီခဲလၢာ်ခဲဆ့ဒီး ကိၣ်ညၣ်လီၤလၢသရိာ်မုၣ်သရၣ်မုၣ်သ့ၣ်တဖၣ်မ့ၢ်ဒိးစဲးတဘျီတခီၣ် Yeah, you can donate, you can donate anytime, you can contact me နီၤ. အဃိသတးန့ၣ် လၢကၠိလၢလိၣ်ဘၣ်ဒံးဝဲဒၣ်တၢ်သ့ၣ်တဖၣ်အံၤန့ၣ် အိၣ်ဒီဒူၣ်လီၤ. တၢ်ဘၣ်ဆၣ်သနာ်က့ဒီး ယမၤစၢၤဘၣ်ဝဲဒၣ်တဖျၢၣ်ခံဖျၢၣ်လံ. အဝဲဒၣ်လၢမ့ၢ်ဘၣ်သးသူၣ်အိၣ်ဆီၣ်ထွဲမၤစၢၤဝဲဒၣ်ကၠိသရၣ်သရၣ်မုၣ်မ့ၢ်ဂ့ၤ, ဆီၣ်ထွဲမၤစၢၤဝဲဒၣ်ကၠိတၢ်ပီးတၢ်လီလၢလိၣ်ဘၣ်မ့ၢ်ဂ့ၤန့ၣ် သုဟဲဆဲးကျိးယၤသ့စ့ၢ်ကီးလီၤနီၤ. အဃိန့ၣ် က့တခါတတၢတခါန့ၣ် ဆှၢဒၣ်လၢကၠိသုးက့သၢ, အဝဲဒၣ်ထံမုၢ်ထၣ်တီၤဖုၣ်ကၠိန့ၣ် 200,000 ဘျဲၣ် လၢအဝဲသ့ၣ်ကသူဒၣ်တၢ်ပီးတၢ်လီအဂီၢ်မးနီၤ. ဝံၤန့ၣ် အဝဲဒၣ်စ့လၢဝဲတခါန့ၣ် ဆှၢဝဲဒၣ်လၢအဝဲ ပှၤကညီအိၣ်တဒူၣ်ဟဲထီၣ်ဝဲဒၣ်လၢထံထၣ်ဆွ့, အဝဲသ့ၣ်အိၣ်လၢထံထၣ်ဆွ့မး အိၣ်လၢထံထၣ်ဆွ့ဖးလၢ်ဒံး ခီဖျိလၢထံထၣ်ဆွ့တကပၤန့ၣ် တၢ်ဒုးတၢ်ယၤဆူၣ်တလၢအဃိန့ၣ် ဟဲထီၣ်လၢန့ၣ် ဟဲထီၣ်ဒၣ်လၢ ဆ့ကၤတဘ့ၣ်လိၤ တၢ်တပာ်နီတမံၤမံၤဘၣ်. ဟဲလၢမိသားစု အဝဲဒၣ်တပာ်နီတမံၤအဃိန့ၣ် ဖဲန့ၣ်န့ၣ် ပမၤစၢၤလီၤဒၣ်ဘုသးပှ့ၤန့ၣ် ဝဲ စ့လၢစ့ dollar န့ၣ် 3 ပီၢ် 20, ဒီးန့ၢ်လၢစ့ယိၤန့ၣ် 1,005 ပီၢ်လၢ 21 ဘး, ပှၤနိးဘၣ်လဲမ့ၢ်ဝံၤဒီးကအိၣ်တ့ၢ်က့ၤဖဲ 100,000. အဃိသတးန့ၣ်ဒီး အဝဲသ့ၣ်ကပှ့ၤဒၣ်ဘုဘ့ၣ်ဘုသးမ့ၢ်ဝံၤမး ကဟဲဆှၢန့ၢ်ယၤ video ဒီးပှၤကညီလၢအဆီၣ်ထွဲမၤစၢၤတၢ်သ့ၣ်တဖၣ်န့ၣ် ဝံသးစူၤနီၤ, အဝဲဒၣ်ယကဆှၢန့ၢ်သုလၢ တဂၤတဂၤ အဝဲဒၣ်အ messenger ပူၤဟီဒ်နီၤ ယဆှၢတ ယတချုးအါယံၤဘၣ်. အဃိသတးန့ၣ်ဒီး သုကဘၣ်လဲၤ သုမ့ၢ်ဘၣ်သးထံၣ်ဘၣ်သးတၢ်ဆီၣ်ထွဲမၤစၢၤလဲၤတုၤတတုၤဟီဒ်န့ၣ် သုကဘၣ်လဲၤကွၢ်လၢယ page ပူၤ လၢယ Facebook အပူၤ ဒီးယတီၣ်ထီၣ်ထီဘိလီၤနီၤ. တၢ်လၢပမၤသ့ၣ်တဖၣ်န့ၣ် ပတီၣ်ထီၣ်ထီဘိလီၤ. ဒီးစ့လၢမဟါကယဆှၢဒီးကဒီးတခါတခီဒ်န့ၣ် အဝဲဒၣ် 3 ပီၢ်လၢ 30 လၢစ့ dollar လၢဝဲန့ၣ်ဟီဒ်န့ၣ် ဟဲထီၣ်စ့တၢ်မူစ့မုၢ်ဟးဖျိး ပှၤသုးက့ယဲၢ် ဟဲဝဲဒၣ်ခံဒူၣ် လၢဘဲကျိးဒဲကဝီၤပူၤ တန့ၢ်ဝဲဒၣ်တၢ်အီၣ်ဒံးဘၣ် ဒီးအဝဲဒၣ်တၢ်ကီတၢ်ခဲဘၣ်စ့ၢ်ကီးလီၤ ဘၣ်ဟးအိၣ်ဆိလၢပှၤဟံၣ်လီၤအဃိန့ၣ် ပဆှၢလီၤန့ၢ်ဆိအတၢ်အီၣ်ပှ့ၤမးနီၤ. 1,850 ပီၢ် အဝဲဒၣ်ပှၤမ့ၢ်ထိးဘၣ်လဲမ့ၢ်ဝံၤဒီးကအိၣ်တ့ၢ်က့ၤဖဲ 100,000 လီၤ. ပှ့ၤဒၣ်ဖိတၢ်လံၤမ့ၢ်ဝံၤမး ကဆှၢန့ၢ်က့ၤယၤတၢ်ဂီၤတၢ်ဖီၣ်ဒီးကပာ်လီၤလၢ social media အဖီခိၣ်နီၤ. မ့မ့ၢ်လၢလၢလီၢ်ခံကတၢၢ်တခါန့ၣ် ပဆှၢလၢစ့ dollar န့ၣ် ယဃုပီၢ် 50, ပန့ၢ်ဒၣ်လၢစ့ယိၤန့ၣ် 21,003 ပီၢ် 72 ဘး, ပှၤနိးဒၣ်ဘၣ်လဲန့ၣ် 10,000 စ့ 200,000 န့ၣ်, အဃိသတးန့ၣ် အိၣ်တ့ၢ်က့ၤထဲလၢ 2,003 ပီၢ်ဘျဲၣ်လီၤ. ဒီးဖဲန့ၣ်န့ၣ် အဝဲဒၣ်ပဟ့ၣ်လီၤဝဲဒၣ်ကၠိလဲ ဒ့မုၣ်တဂၤ လၢမဲၢ်ရမူ အဝဲကထီၣ်ဒၣ် JC ကၠိန့ၣ် အဝဲကစဲးထီၣ်ဒၣ်န့ၣ် အစ့တအိၣ်ဘၣ်မးနီၤ. အဝဲအစ့တအိၣ်ဘၣ်အဃိသတးန့ၣ်ဒီး အစဲးဝဲထီၣ်ဘၣ်ပာ်ဝဲဒၣ်တနံၣ်လံအဃိသတးန့ၣ် တနံၣ်န့ၣ် တၢ်ကလၢာ်ဝဲဒၣ် 70,000 ဆူဖီခိၣ်လီၤ. ဘၣ်ဆၣ်သနာ်က့ဒီးဖဲန့ၣ် အဝဲဒွးဒၣ်လၢကၠိလဲလၢ တၢ်လၢာ်ဘူၣ်လၢာ်စ့ၤလၢ အဝဲဒၣ် uniform လီၤန့ၣ် ကလၢာ် 70,000 န့ၣ် ပဆှၢလီၤန့ၣ်ဖဲန့ၣ် 70,000, ဒီးဒ့မုၣ်တဂၤလၢကလဲၤထီၣ်ကၠိလၢအဝဲဒၣ် လံာ်စီဆှံကၠိအီၤဒ်န့ၣ် အမိၢ်အပၢ်မၢမၤစၢၤတစဲးတမှဲၤဖဲန့ၣ် ဟ့ၣ်လီၤ 500,000, ဘီစ့လၢအိၣ်တ့ၢ်ဒၣ် 800,000 န့ၣ် ဟ့ၣ်လီၤဒၣ်ဖါတံၢ်တဂၤလၢ တယံာ်ဒံးဘၣ် ဖဲအပူၤကွံာ်တနွံန့ၣ် အမါန့ၣ် အဝဲသးသမူဟးထီၣ်ကွံာ်, အဖိန့ၣ်အိၣ်ဃိးဂၤ, အီစ့ၢ်ကီးအဝဲမၤတၢ်သးခုကစီၣ်လီၤ. ဘၣ်ဆၣ်သနာ်က့န့ၣ် အမါအဖိန့ၣ်လၢ အမါန့ၣ်အသံန့ၣ်လၢ အဝဲအိၣ်ဖျဲၣ်ဖိန့ၣ်ခံလါလီၤ မ့ၢ်လဲၤအီၣ်ဘၣ်မတၤဒ်လဲၣ်ဒုး ပတသ့ၣ်ညါဘၣ်နီၤ. အဝဲဒၣ် အဝဲအသးသမူတအိၣ်လၢၤဘၣ်ဒီး ဟးထီၣ်ဝဲဒီးပာ်တ့ၢ်က့ၤဒၣ်အဖိန့ၣ် လၢအဝၤန့ၣ်ဃိးဂၤ အဖိလၢအသဒါကတၢၢ်တဂၤန့ၣ် အိၣ်ဒၣ်ခံလါ ဒီးအတၢ်ကီတၢ်ခဲအိၣ်လၢ အဝဲဒၣ်ဟံၣ်ပူၤဃီပူၤ ဒီးအဝဲဟဲထီၣ်အိၣ်လၢဒဲကဝီၤပူၤနာ်က့ တမ့ၢ်ဟဲအိၣ်လၢ အဝဲပကတဲလဲၣ် ဖးယံာ်ဒံးဘၣ် ဟဲအိၣ်န့ၢ်ဖဲတနံၣ်လီၤ. အဃိန့ၣ်ဒီး ကလဲၤဖံးလဲၤမၤနာ်က့အတညီဘၣ်. ဖဲန့ၣ်န့ၣ် ယဟ့ၣ်လီၤဝဲဒၣ်အဖိတၢ်နုၢ်ထံပှ့ၤလၢအဖိလၢအကကွၢ်ထွဲဝဲဒၣ်ဃိးဂၤန့ၣ် ဃိးမၢမ့ၢ်နီၤ. ဖဲမဟါကယဆှၢစ့ခဲလၢာ်ခဲဆ့န့ၣ် ခံကလးတမၢတခါနီၤ တကလးန့ၣ်ခံခါ, ခံကလးခံမၢ, ခံကလးခံမၢတခါ, စ့ခဲလၢာ်ခဲဆ့န့ၣ် အဝဲဒၣ် ဃုကလးဘျဲၣ်နီၤ. စ့ဖဲမဟါကန့ၣ် ဆှၢဒၣ်စ့ဃုကလးဘျဲၣ်န့ၣ်လၢ dollar န့ၣ် အဝဲဒၣ်လၢာ်ဝဲ တမၢလၢခွံပီၢ်လၢဃိးဆံ. ဒီးစ့န့ၣ် စ့မၤဘူၣ်န့ၣ်အိၣ်ဒံးလၢယအိၣ်တနီၤဒံး လၢကၠီလၢအဝဲဒၣ်ကၠီအဲၣ်ဆၢဆှၢန့ၢ်ဝဲဒၣ်တခါန့ၣ် လၢအဝဲတဲလၢဝဲန့ၣ်ဟီတၢ်ဆါဟံၣ်မ့ၢ်ဂ့ၤ ပှၤဖှီၣ်ဘၣ်ကီဘၣ်ခဲမ့ၢ်ဂ့ၤ ဘၣ်ဆၣ်နာ်က့ဒီး စ့တခါအံၤဒ်န့ၣ် လၢဒဲကဝီၤပူၤန့ၣ် ပှၤလိၣ်ဘၣ်ဒၣ်ကဲသိး ပှၤစါဝဲဒၣ်ပှၤသူၣ်ပှၤသး တၢ်ပီးတၢ်လီလၢပှၤကခွဲးဒၣ်သ့ၣ်တဖၣ်န့ၣ် အဃိန့ၣ်ဒီး အဝဲသ့ၣ်တသ့ၣ်ညါဝဲအလုၢ်အပှ့ၤဒံးဘၣ်. အဃိန့ၣ် အဝဲသ့ၣ်မ့ၢ်တဟ့ၣ်လီၤဝဲယၤအလုၢ်အပှ့ၤမး စ့လၢအိၣ်တ့ၢ်သ့ၣ်တဖၣ်န့ၣ် ကဆှၢက့ၤလၢတၢ်ဆါဟံၣ်မ့ၢ်နီၤ ဒီးပှၤလၢပှၤဆူးပှၤဆါသ့ၣ်တဖၣ်လၢနးနးသ့ၣ်တဖၣ်အဂီၢ်န့ၣ် အဝဲန့ၣ် ယစံးဘျုးဘၣ်စ့ၢ်ကီးပှၤကညီလၢဟဲဆီၣ်ထွဲမၤစၢၤဒၣ်တစဲးတက့ၢ် ဒီးသုမ့ၢ် သုဘၣ်လဲၤလၢယ page န့ၣ် သုကထံၣ်ဒၣ်ယတီၣ်ထီၣ်ဝဲဒၣ်တၢ်တခါတခါလၢယမၤမ့ၢ်နီၤ. တဘျီတခီၣ်န့ၣ် တၢ်လၢ privacy နာ်က့အိၣ်အဃိန့ၣ် ယတတီၣ်ထီၣ်ဘၣ်တဒူၣ်န့ၣ် ဟီဒ်န့ၣ် ယဆှၢလၢပှၤကညီလၢ messenger တဂၤတဂၤ တၢ်လၢ privacy တလိၣ်လၢ privacy ဘၣ်တဒူၣ်န့ၣ်ခီဒုန့ၣ် ကဲသိးဒီးလၢပှၤကညီတနီၤနီၤမ့ၢ်နီၤ privacy တအိၣ်ဘၣ်တဒူၣ်န့ၣ်ခီ privacy တလိၣ်ဘၣ် privacy ဘၣ်တဒူၣ်န့ၣ်ခီဒုဒီး ယတီၣ်လၢ live ခိၣ်ဒီးသုကလဲၤကွၢ်ဖဲန့ၣ်မ့ၢ်နီၤ. ပဘၣ်ရှင်းပြမ့ၢ် အဝဲကဲဒၣ်တၢ်လၢတၢ်ကျိၣ် ပမၤတၢ်လၢကျိၣ်စ့တကပၤန့ၣ် ပကဘၣ်ရှင်းပြပှၤကညီ ပကဘၣ်တဲပြပှၤကညီခဲလၢာ်ခဲဆ့လီၤ. အဝဲန့ၣ်န့ၣ်မး အထောက်အထားအိၣ်နီၤ. ဒီးဘၣ်ဆၣ်သနာ်က့ဒီး ပှၤကညီတနီၤနီၤခီဒ်န့ၣ် အဝဲတဲဟးဂီၤယၤလၢ social media ပူၤအါမး, တဲလၢယမၤအိၣ်ယမဲာ်မ့ၢ်ဂ့ၤ, တဲလၢလဲၤဆှၢတၢ်ဆီၣ်ထွဲမၤစၢၤလၢဃဲသဲမုၣ်အိၣ်န့ၣ် ဃဲသဲမုၣ်ကအီၣ်သုစ့သ့ၣ်တဖၣ်န့ၣ်မ့ၢ်ဂ့ၤ, ပှၤတဲဖဲပှၤကတဲနာ်က့ ပှၤကညီလၢဟဲမၤစၢၤတၢ်သ့ၣ်တဖၣ်န့ၣ် အစ့ၣ်တပျဲၢ်နီတဘျီဘျီအဃိန့ၣ် တၢ်ဘျုးဖးဒိၣ်လီၤနီၤ. ပှၤကညီလၢအဝဲမ့ၢ်တဲတၢ်သ့ၣ်တဖၣ်န့ၣ် အမ့ၢ်ပာ်ဖျါအမဲာ်အီၤဒ်န့ၣ် အမ့ၢ်မ့ၢ်နီၤ, လၢတပာ်ဖျါအမဲာ်ဘၣ်တဲဟးဂီၤပှၤကညီတဒူၣ်န့ၣ်ဒုး အခီပညီန့ၣ် အတဲပှၤဂ့ၢ်တဘၣ်ဘၣ်အဃိသတးန့ၣ် တဲတရီတပါတဲဟးဂီၤပှၤကညီလီၤအဃိန့ၣ်ဒီး အဝဲဒၣ်ပျၢ်အမဲာ်တၢ်တဘူၣ်ဘၣ်မ့ၢ် သးကိၣ်လၢပှၤကစူၣ်အီၤ သးကိၣ်လၢပှၤကမၤအီၤတမံၤမံၤမ့ၢ် အဃိန့ၣ် ဘၣ်တဲဝဲဒၣ်လၢတၢ်ခူသူၣ်ခူလံာ်လၢတၢ်လီၢ်ခံလီၤ. မ့ၢ်မၤလၢတၢ်မဲာ်ညါခီဒုန့ၣ် တၢ်ပှၤဂ့ၢ်ပှၤကျိၤဒု ပှၤမ့ၢ်တလံၣ်အီၣ်စ့ဘၣ်န့ၣ် တဲလၢပှၤလံၣ်အီၣ်စ့, ပှၤမ့ၢ်တဝဲဒၣ် ပှၤမ့ၢ်တမၤတၢ်တခါန့ၣ် တဲလၢပှၤမၤအီၤ နမ့ၢ်ပာ်ဖျါမဲာ်မဒု, မ့ၢ်ဘၣ်ဒိဘၣ်ထံးဝဲဒၣ်ပှၤသုးသ့ၣ်ပှၤလၤကပီၤမ့ၢ်ဂ့ၤ မ့ၢ်ဘၣ်ဒိဘၣ်ထံးဝဲဒၣ်ပှၤတၢ်ဖံးတၢ်မၤမ့ၢ်ဂ့ၤဒု ပှၤစူၣ်နၤန့ၣ်မ့ၢ် အဃိန့ၣ် အဝဲသ့ၣ်န့ၣ် ပာ်ဖျါဝဲဒၣ်အမဲာ်တၢ်တဘူၣ်ဘၣ် ခီဖျိလၢပှၤကစူၣ်အဝဲသ့ၣ်အဃိန့ၣ်လီၤ. လၢတၢ်န့ၣ်အဖီခိၣ်န့ၣ်ဒီး တမံၤဂ့ၤတမံၤဂ့ၤ ခီဖျိလၢပှၤကညီကိးဂၤဒဲးန့ၣ် ဟဲစဲးသွဲးအါထီၣ်ယၤဒီဒူၣ်လီၤလၢကမၤစၢၤဒံးတၢ်သ့ၣ်တဖၣ်န့ၣ်နီၤ. ပှၤတဲဖဲပှၤကတဲ, တၢ်မၤလၢပမၤတခါန့ၣ် ပမ့ၢ် think ပမ့ၢ်ပာ်လီၤပသးတုၤလီၤတီၤလီၤန့ၣ် ပမၤန့ၣ် တကဲထီၣ်ဘၣ်တအိၣ်နီတခါခါဘၣ်. အဃိန့ၣ်ဒီး တၢ်ဘျုးဘၣ်သုကိးဂၤဒဲး, ဒီးပှၤကညီလၢဆီၣ်ထွဲမၤစၢၤတၢ်သ့ၣ်တဖၣ်ကိးဂၤဒဲး. အဃိန့ၣ် ခဲခဲန့ၣ် ပကလဲၤလၢတၢ်ကစီၣ်ဘၣ်ဃးဒီး ပမ့ၢ်အိးထီၣ်ဝဲဒၣ်တၢ်ကစီၣ်န့ၣ် ပထံၣ်ကနဲၣ်ထွဲ ပမ့ၢ်အိးထီၣ်ဝဲဒၣ်တၢ်ကစီၣ်န့ၣ် ပထံၣ်ထဲလၢပှၤသံဒီးပှၤဖျီသးလီၤ. နသုမ့ၢ်တနာ်ယၤ သုကွၢ်စၢ် Facebook ပှၤကညီလၢအကွၢ် Facebook ဆူၣ်ဒီးအကထံၣ်တၢ်လီၤနီၤ. သုကထံၣ်ဒၣ်ပှၤသံ, ပှၤမ့ၢ်တသံဘၣ်ဒီးအဖျီသးလီၤ လၢ social media အဖီခိၣ်န့ၣ်. အဃိသတးန့ၣ် ဟီၣ်ခိၣ်ချၢတဘ့ၣ်န့ၣ် တၢ်ကမၤအသးဒီးပှၤခဲမုၢ်ဆ့ၣ်န့ၣ် ပတသ့ၣ်ညါဘၣ်. တၢ်ကမၤအသးဒီးပှၤလၢကျဲမနုၤတဘိ ပကဘၣ်ကွၢ်ဆၢၣ်မဲာ်မနုၤလဲၣ်န့ၣ် ပတသ့ၣ်ညါဘၣ်. ပကထံၣ်ဘၣ်လၢတၢ်လဲၤသးဂ့ၤဂ့ၤဝါဝါ ပကဒိးန့ၢ်ဘၣ်တၢ်ကစီၣ်လၢအမုာ်လၢပပှၤကလုာ်အကျါ တၢ်ကစီၣ်အမုာ်လၢဟီၣ်ခိၣ်ဒီတဖျၢၣ်န့ၣ် ပတထံၣ်ဘၣ်ဘၣ်. ပထံၣ်ဘၣ်ထဲလၢပှၤတဂၤန့ၣ် အဝဲဒၣ် ပှၤတဂၤန့ၣ် အဝဲဒၣ်ကသံၣ်ကသီတအိၣ်ဘၣ်သံ, ပှၤတဂၤန့ၣ်န့ၣ် အဝဲဒၣ် လၢဟံၣ်ဖိဃီဖိ ဟံၣ်ဖိဃီဖိအဖီခိၣ်န့ၣ် တၢ်ဂ့ၢ်ကီအိၣ်အဃိန့ၣ်သံ, ဘၣ်န့ၣ်ပှၤတဂၤန့ၣ် ခီဖျိလၢတၢ်ဒုးတၢ်ယၤအဃိသတးန့ၣ်သံ, တကးဒံးဘၣ်န့ၣ် ဝံၤန့ၣ် ပကွၢ်ပအိးထီၣ် Facebook ပထံၣ်ပှၤသံမ့ၢ်ဝံၤလီၤန့ၣ် ပထံၣ်ပှၤဖျီသးလီၤ. တဂၤန့ၣ် congratulation လီၤလံ congratulation လီၤလံ အိၣ်ပှၤဖျီသးလၢပှၤသံလီၤ အဝဲဒၣ်ခဲခဲအံၤန့ၣ် လၢပကနၣ်ပကထံၣ်ဘၣ်ဝဲဒၣ်လၢတၢ်လၢအမုာ်လၢ ပပှၤကလုာ် အဝဲဒၣ်အဂီၢ်န့ၣ် ပတထံၣ်ဘၣ်နီတမံၤမံၤဒံးဘၣ်. ပထံၣ်ဘၣ်ထဲလၢတၢ်သူၣ်အုးသးအုးလီၤ လၢပပှၤကလုာ်ခါဆူညါကခါထီၣ်အခီၣ်ခဲမုၢ်ဆ့ၣ်အဂီၢ်န့ၣ် အဃိန့ၣ်ဒီး သုက့ၤကွၢ်ကဒါဖဲလၢအကၠၢဖၠၣ်သ့ၣ်တဖၣ်န့ၣ် အကၠၢဖၠၣ်တခါန့ၣ် ယအဲၣ်ဒိးဝ့ၤဖးဝဲဒၣ်တစဲးဖိတနံၤညါအံၤန့ၣ် ယထံၣ်ဒၣ်လၢ ယိၤဂ့ၤတရိဂ့ၤ, ယိၤဂ့ၤတရိဂ့ၤမၤသကိးတၢ် တကးဒံးဘၣ်န့ၣ် ယိၤလၢပယီၤဖီၣ်လိာ်သးစုလၢကမၤသကိးတၢ်လၢကဖီၣ်ဝဲဒၣ်ကၠၢဖၠၣ် ပှၤကညီလၢမၤဒၣ်တၢ်လၢ ဝဲဒၣ် လီကစၢ်သ့ၣ်တဖၣ် ဆါအီၣ်ပိာ်မုၣ်ပိာ်မၢၤသ့ၣ်တဖၣ် မၤဆါအီၣ်ပှၤကညီသ့ၣ်တဖၣ် အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤဝဲဒၣ်လၢပှၤသ့ၣ်တဖၣ်န့ၣ် ကဖီၣ်လီၤသးစုမၤသကိးတၢ်န့ၣ် ပထံၣ်ဘၣ်ပျီပျီရှဲရှဲလၢတၢ်ဆီၣ်သနံးပပှၤကလုာ်တခါလီၤ. တၢ်ဆီၣ်သနံးပပှၤကလုာ်တခါလီၤ. ဘၣ်မနုၤအဃိသတးလဲၣ်, ယိၤနာ်က့လၢအတၢ်ဖံးတၢ်မၤဝဲန့ၣ် အတပာ်ဘၣ်န့ၣ်ဒုး ပတနာ်အီၤဘၣ်. ပမ့ၢ်က့ၤကွၢ်ဒၣ်လၢသိသးဆဲးတခါတခါလၢယိၤသိသးဆဲးမ့ၢ်ဂ့ၤ, ပယီၤသိသးဆဲးလၢတၢ်ကစီၣ်လၢပယီၤအကျိာ်မ့ၢ်ဂ့ၤန့ၣ် နမ့ၢ်က့ၤကွၢ်ကဒါကဒါန့ၣ် ပယီၤတပာ်ဘၣ်န့ၣ် အလီၢ်တအိၣ်ဘၣ်, ယိၤတပာ်ဘၣ်န့ၣ် အလီၢ်တအိၣ်ဘၣ်. ခဲခဲန့ၣ် သဲးသဲးလၢယိၤလၢပယီၤန့ၣ် ကခွံဘျ့ဝဲဒၣ်အခိၣ်ဒီးကဆီၣ်သနံးဒၣ်ပပှၤကညီဖိ လၢတၢ်ဂ့ၢ်မနုၤလဲၣ်. ပပှၤကညီဖိန့ၣ် အထံအကီၢ်တအိၣ်ဘၣ်. တၢ်လၢနထံနကီၢ်မ့ၢ်တအိၣ်ဘၣ်န့ၣ် ပှၤမၤနၤဖဲပှၤကမၤဆီၣ်သနံးနၤ အနံၣ်အဆံးမံၤလီၤ. မတၤတဂၤလၢကလဲၤဆၢထၢၣ် နပဒိၣ်ဖဲလဲၣ်တဖုလၢကလဲၤဆၢထၢၣ်တဲန့ၢ်နတၢ်လဲၣ်, မ့မ့ၢ်ဘၣ်ဖုးလၢနတမၤဘၣ်ဒၣ်လဲာ်န့ၣ် တအိၣ်ဘၣ်. KNU နာ်က့တကိးလီၤသးလၢပဒိၣ်နီတခီခီဘၣ်. အကိးလီၤသးလၢတၢ်ကရၢကရိ, တၢ်လၢတၢ်ကရၢကရိန့ၣ် တမ့ၢ်ထံကီၢ်ဘၣ်. တၢ်လၢတၢ်ကရၢကရိန့ၣ် တမ့ၢ်ပဒိၣ်ဘၣ်. အဃိန့ၣ် တၢ်ဂ့ၢ်ကဲထီၣ်လၢပပှၤကညီကျါမုၢ်မဆါတနံၤညါအံၤန့ၣ် မတၤတဂၤလဲၣ်, ပတဲဒိပယိၤ, ယိၤလဲၤညါ, ယိၤအပဒိၣ်အိၣ် ပယီၤ, ပယီၤကညါ, ပယီၤန့ၣ်အစိုးရအိၣ်, တရူး, တရူးအစိုးရအိၣ်, ပှၤကညီလၢအစိုးရတအိၣ်ဘၣ်, ပှၤကညီလၢအပဒိၣ်တအိၣ်ဘၣ်န့ၣ် ကဲဒၣ်ပဝဲဒၣ်ပှၤကညီဖိတကလုာ်အံၤလီၤ. ဒီးပထံပကီၢ်တအိၣ်စ့ၢ်ကီးဘၣ်. ဘၣ်ဃးဒီးတၢ်ဂ့ၢ်ဝဲဝဲအံၤ ယိၤမ့ၢ်ဘၣ်သးခွံဘျ့ခိၣ်, ပယီၤမ့ၢ်ဘၣ်သးခွံဘျ့ခိၣ်န့ၣ် ညီညီဖိလၢအဝဲသ့ၣ်ဂီၢ်လီၤ. အဘၣ်လဲၣ် နထံနကီၢ်မ့ၢ်အိၣ်န့ၣ် န alliance လၢပှၤကညီ အဝဲဒၣ်ထံဂၤကီၢ်ဂၤန့ၢ်ထီဘိလီၤ. နဖီၣ်သးစုလၢထံဂၤကီၢ်ဂၤန့ၢ်ထီဘိလီၤ. အဃိန့ၣ် ပအဲၣ်ဒိးလၢပပှၤကလုာ်မုၢ်မဆါတနံၤညါအံၤန့ၣ် တၢ်ဖံးတၢ်မၤလၢပမၤအံၤန့ၣ် မ့ၢ်ပမၤလၢမတၤတဂၤအဂီၢ်လဲၣ်, ပမၤလၢပပှၤကလုာ်အဂီၢ်ခိၣ်ဧါ, မ့တမ့ၢ်ဘၣ်ခီဒီး ပမၤတၢ်လၢပပျံၤတၢ်အဖီခိၣ်အဃိသတးန့ၣ် ပတဲတၢ်တဘူၣ်ဘၣ်ခိၣ်ဧါ. ယမ့ၢ်ဘၣ်တဲဝဲဒၣ်န့ၣ် KNU န့ၣ် ပတဲလၢအတမၤစၢၤဆံၣ်သူဘၣ်. ပတဲလၢအတမၤစၢၤ DKBA လၢတၢ်ဂ့ၢ်ကဲထီၣ်လၢတၢ်ဟၢဟီၣ်ကဝီၤဝဲန့ၣ်ဘၣ်. အမၤလၢအအၢတကပၤ, အမၤဝဲဒၣ်လၢအအၢတကပၤ. ခဲခဲအံၤန့ၣ် အဝဲသ့ၣ်န့ၣ် အဝဲသ့ၣ်ပတဲဒီးတၢ်လီၢ်တၢ်ကျဲဝဲန့ၣ်န့ၣ် အကဲထီၣ်သးလၢအဝဲသ့ၣ်ကညီကီၢ်ပူၤ ထီဘိန့ၣ် သုနၢ်ဟူဘၣ်လၢ KNU တဲဒၣ် ယက့အိၣ်နွံဘ့ၣ် ယကီၢ်ရ့ၣ်အိၣ်နွံဘ့ၣ် ကယဲၢ်မ့ၢ်ကီၢ်ပယီၤအပူၤ ကယဲၢ်မ့ၢ်ကညီကီၢ်န့ၣ် ယတၢ်လဲၤလဲၤလီၤ. အဝဲသ့ၣ်တဲဝဲဒၣ်ကဲန့ၣ်တမ့ၢ်ဧါ. တုၤလၢတၢ်ကဲထီၣ်သးကကဲအံၤဘျီဒုဒီး အမၠၣ်ဝတံၤန့ၣ် တမ့ၢ်လၢကညီကီၢ်လၢၤဘၣ်. အဝဲအဃိၣ်သၢဖျၢၣ်နာ်က့တမ့ၢ်လၢၤဘၣ်ကညီကီၢ်လၢၤဘၣ်. ကဲထီၣ်က့ၤဝဲဒၣ် DKBA ကီၢ်, ကဲထီၣ်က့ၤဝဲဒၣ် BGF ကီၢ်, အဝဲသ့ၣ်အါထီၣ်ကိာ်ပူၤတဂၤမးတဘူၣ်ဘၣ်န့ၣ်ဧါ. အမၤဝဲဒၣ်လၢတၢ်အၢတၢ်သီတကွဲးအီၤ. အဝဲန့ၣ် KNU အတၢ်အိၣ်မူအသကဲးပဝး, ဝဲန့ၣ်န့ၣ် ကွဲၤထူဝ့အတၢ်အိၣ်မူအသကဲးပဝး. နသုကွၢ်ဒီးစၢ်ဝါမး, ဘၣ်ဃးဒီးအကၠၢဖၠးတခါအံၤန့ၣ် ပယီၤမ့ၢ်တပၣ်ဃုာ် ယိၤမ့ၢ်တပၣ်ဃုာ်ဘၣ်န့ၣ် ပပှၤကညီမၤကန့ၢ်ဧါ. KNU ခိၣ်နၢ်မးန့ၣ် ထီဘိန့ၣ် ယတၢ်လီၢ်တၢ်ကျဲ, နသုဟီၣ်ကဝီၤတအိၣ်ဘၣ်, နသုမတၤဒုတအိၣ်ဘၣ်, သုအိၣ်လၢယဟီၣ်ကဝီၤအပူၤ. ကဲကဲတၢ်ကဲထီၣ်သးလၢမတၤတဂၤဟီၣ်ကဝီၤအပူၤလီၤ. တၢ်ကဲထီၣ်သးလၢပှၤကညီဟီၣ်ကဝီၤအပူၤလီၤဒီး KNU ဟီၣ်ကဝီၤအပူၤလီၤဒီး အဘၣ်လီၤ KNU ဟိးထီၣ်တဘူၣ်. KNU န့ၣ် အဝဲကဲဝဲဒၣ်တၢ်ကရၢကရိတခါနာ်က့န့ၣ် ယမ့ၢ်အဲၣ်ဒိးတဲန့ၣ် အတၢ်စိတၢ်ကမီၤအိၣ်အါမးဒ်လၢကလုာ် အဝဲဒၣ်ကလုာ်ဒူၣ်အဖီၣ်စုကဝဲၤခဲလၢာ်ခဲဆ့လီၤ. အဘၣ်လဲၣ်အါထီၣ်ကိာ်ပူၤတဘူၣ်ဘၣ်. အအံၤ KNU မ့ၢ်လဲၤတဲဘၣ်ဖုး BGF နတလိၣ်ဖီၣ် နတလိၣ်ဟးဖီၣ်ဆှၢပှၤကညီလၢပှၤမၤနၢၤအီၣ်ဃီၣ်တဒူၣ်န့ၣ်ဘၣ်. နကဘၣ်ဟးဃုဖီၣ်လၢပှၤကညီလၢအမၤတၢ်တဒူၣ်န့ၣ်. မ့ၢ်တဲဒီး BGF အဝဲဒၣ်မ့ၢ်တဲဒီး DKBA နာ်က့ DKBA ကမၤဝဲဒၣ် ခဲခဲအံၤန့ၣ် တၢ်ကလုၢ်လီၤလၢ ကညီဒီကလုာ်စၢဖှိၣ်ကရၢ အထးခိၣ်ဘ့ၣ်ဖီလာ်ပှဲၤဂၤလဲၣ်. သုနၢ်ဟူလံဧါလၢတၢ်ကစီၣ်ပူၤ ဘၣ်ဃးဒီးကၠၢဖၠးတခါအံၤန့ၣ် တၢ်လၢ KNU မၤန့ၣ် ညံဝဲလီၤမး. ဒီကိစ္စ ငါတို့ မပါဝင်ဘူး, ဒီကိစ္စ ငါတို့ မပါဘူး, ဒီကိစ္စ ငါတို့ မသိဘူး, မသိစရာလား, သိတာပေါ့. သိလို့လည်း နင်တို့ရဲ့ ကွယ်ထူက ဆွဲထုတ်ထားတာပဲလေ. ဒီထိုင်းနိုင်ငံဟာ ထိုင်းနိုင်ငံ ဟို သတင်းမှာလည်း လာတာပဲလေ. နကွၢ်ပၠးစၢ်ဝါမး, ကဲသိးကွဲၤထူဝ့သ့ၣ် မုၢ်ထူစ့ဖိသ့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ကဲသိးဒီးကၠီတဂၤအိၣ်လၢ KPTV အပူၤ တဲဝဲဒၣ်အဝဲအသိးန့ၣ်, တဲဝဲဒၣ်ဒ်လဲၣ်. ပပှၤကညီဖိအတၢ်ဂံၢ်စၢ်ဘါစၢ်န့ၣ် မတၤတဂၤလၢပာ်ဖျါထီၣ်လဲၣ်. ပပှၤကညီဖိအတၢ်ဂံၢ်စၢ်ဘါစၢ်န့ၣ် ပှၤကညီလၢပာ်ဖျါထီၣ်န့ၣ် ပယီၤသုးမီၤစိရိၤဒီးဒုၣ်ဒါလၢအိၣ်လၢပခိၣ်ပဃၢၤလၢကမၤလီၤပှီၢ်ပှၤသ့ၣ်တဖၣ်န့ၣ်လီၤ. အအံၤမ့တမ့ၢ်လၢဒုၣ်ဒါပယီၤသုးမီၤစိရိၤအတၢ်ဖံးတၢ်မၤန့ၣ် ကွဲၤထူဝ့လဲၤစဲမံၤ ပကသ့ၣ်ညါဘၣ်. မုၢ်ထူစ့ဖိလဲၤလၢန့ၣ်ပံၤဒီး ပကသ့ၣ်ညါဘၣ်. ပတသ့ၣ်ညါဘၣ်ဘၣ်. ခီဖျိလၢဒုၣ်ဒါအတၢ်ဂဲၤအဃိန့ၣ် ပသ့ၣ်ညါဘၣ်လၢပခိၣ်ပနၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤလၢဖီခိၣ်န့ၣ်မ့ၢ်မတၤဒ်လဲၣ်. ကွဲၤထူဝ့ဟဲလၢအမဲရကၤ က့ၤလီၤ ယလဲၤလၢအမဲရကၤကီၢ်န့ၣ် တၢ်ဂ့ၢ်ဝဲန့ၣ်ဝဲန့ၣ် ကွဲၤထူဝ့ အဝဲဒၣ်ကျီၢ်တဒုန့ၣ် အါထီၣ်ကိာ်ပူၤတတံၢ်တံၢ်ဧါ. ဟဲလၢအဝဲဒၣ် Canada ပှၤဟ့ၣ်လီၤက့ညါ 8.8 million အက့ၤလီၤလၢထံလီၢ်ကီၢ်ပူၤ အကက့ၤတဲဒၣ်လၢအဝဲဒၣ် Congress အပူၤလၢ ယလဲၤလၢ Canada န့ၣ် ပှၤဟ့ၣ်ယၤစ့ပှဲၤန့ၣ်ပှဲၤန့ၣ် ယၤလၢ အောင်ဆန်းစုကြည် ခံဂၤန့ၣ် ပဟးပိာ်သးခံ ပှၤဟ့ၣ်ပှၤစ့ပှဲၤန့ၣ်ပှဲၤန့ၣ်လၢ ကီၢ်ပယီၤကသူၣ်ထီၣ် federal democracy အဂီၢ် ကွဲၤထူဝ့က့ၤအါထီၣ်အကိာ်ပူၤလၢ KNU Congress အပူၤ, KNU တၢ်အိၣ်ဖှိၣ်အပူၤတတံၢ်ဧါ. ဒီးလၢကမျၢၢ်တမဲာ်ညါလၢအမ့ၢ်ဝဲဒၣ် KRC BRC တၢ်ကစီၣ်သန့တဖျၢၣ်န့ၣ်အိၣ်တတံၢ်ဧါ, တအိၣ်ဘၣ်. ပပှၤကညီဖိခိၣ်နၢ်သ့ၣ်တဖၣ်အံၤန့ၣ် ကိးနံၤဒဲးကိးနၤဒဲးန့ၣ် လုၢ်အီၣ်ဝဲဒၣ်ပပှၤကညီဖိကမျၢၢ်လီၤ. လၢတၢ်န့ၣ်အဖီခိၣ်န့ၣ် နံၣ် 70 ဘျဲၣ်န့ၣ် တၢ်လဲၤထီၣ်လဲၤထီအိၣ်ဖဲလဲၣ်. တၢ်တလဲၤထီၣ်တလဲၤထီနီတမံၤမံၤဘၣ်န့ၣ် ခီဖျိလၢအဝဲသ့ၣ်တၢ်လုၢ်အီၣ်လီသ့ၣ်တဖၣ်န့ၣ် ပာ်ပတုာ်ဝဲတသ့ဘၣ်. နီၢ်နီၢ်န့ၣ် ခဲခဲအံၤ ပှၤကညီလၢပဘၣ်ဖီၣ်န့ၣ်မတၤတဂၤလဲၣ်, ရီၣ်စခ့, ကွဲးထူဝ့, ကၠီနံၤ. ခဲခဲန့ၣ် အဝဲသ့ၣ်ဆ့ၣ်နီၤခွံဘျ့ဝဲဒၣ်အခိၣ်သၣ်ဃံဖဲလဲၣ်, လၢမဲၢ်ဆီးပူၤ, လၢခးဆနၣ်ပူရံၤပူၤ, လၢဘီကီးပူၤန့ၣ်, တနီၤနီၤလၢလၢမုၢ်ယုၢ်ပူၤန့ၣ် အအံၤနထးဖီၣ်ကနဲၣ်လၢပှၤကညီလၢပှၤဆါအီၣ်တဒူၣ်န့ၣ်လီၤ. ပှၤကညီလၢအဆါတၢ်တဒူၣ်န့ၣ်မး သုတဖီၣ်ဘၣ်န့ၣ် အလီၤမၢ်ကန့ၢ်ဧါ. အအံၤ DKBA ဆှၢဝဲပှၤကညီလၢပှၤဆါအီၣ်တဒူၣ်န့ၣ်လၢာ်လံ, လၢကစၢ်ထံကစၢ်ကီၢ်, ပှၤကညီလၢမၤဒံးတၢ်မၤတဒူၣ်န့ၣ် အိၣ်ဒံးလၢတၢ်လီၢ်တၢ်ကျဲဝဲန့ၣ်န့ၣ်, မတၤဒ်လဲၣ်ကကဲထီၣ်, ကဘၣ်ဟးဆါ တုၤလၢတၢ်ဂ့ၢ်တၢ်ကျိၤလီၤယၤတကဲဒီးန့ၣ် ဟးလံအီၣ်ပှၤညီဒီးလီၤ. အလီၤမၢ်ကန့ၢ်ဧါ. အဃိသတးန့ၣ် ပယီၤန့ၣ်သ့ၣ်ညါဝဲလံက့ဒီးပှၤကညီဖိအတၢ်ဂံၢ်စၢ်ဘါစၢ်န့ၣ် တနီၤနီၤန့ၣ် မၤဝဲယဲန့ၣ် လၢဝၤတသ့ဘၣ် ကဲသိးယတဲန့ၣ် အဘၣ်လီၤ. မ့ၢ်မၤဝဲန့ၣ် ပယီၤနာ်က့န့ၣ် ကဆီၣ်သနံးယိၤ ကဆီၣ်သနံးပှၤကညီလၢပာ်လီၤကျိၣ်ပာ်လီၤစ့ဖဲတၢ်လီၢ်ဝဲနာ်က့ ကဆီၣ်သနံးဝဲသ့ၣ်ဒီဒူၣ်အထၢလီၤ. ခံကတံာ်ခိၣ်ကတံာ်လၢာ်လံတဲနၤ ခဲခဲအံၤန့ၣ် ကွဲးထူဝ့န့ၣ် ဆ့ၣ်နီၤခွံဘျ့ဝဲဒၣ်အခံပူၤ, ဖူဘျ့အီၤန့ၣ်သိ, ဘၣ်လဲၣ် ကဘၣ်ဟးဒိးခံအိၣ်ဒံးကွဲးထူဝ့န့ၣ် ကွဲးထူဝ့အတၢ်အိၣ်မူန့ၣ် အအံၤအကၠၢဖၠးသ့ၣ်တဖၣ်အံၤ တၢ်ဖံးတၢ်မၤဝဲတဲ KNU တပာ်ဘၣ် တပာ်ဘၣ်သ့ဧါ. KNU လီၤဒီးဖီၣ်ဂၢၢ်ဖီၣ်ကျၢၤတၢ်သ့ၣ်တဖၣ်န့ၣ် အအံၤခဲခဲတၢ်ဂဲၤဟၢ တၢ်ကိၢ်တၢ်ဂီၤလီၤဘၣ်လၢ DKBA လၢ BGF ဟီ တၢ်စိတၢ်ကမီၤအိၣ်ဒိၣ်ကတၢၢ်နာ်က့န့ၣ် တမ့ၢ်လၢကမၤလၢအပှၤကလုာ်အဂီၢ် ကမၤလၢပယီၤအဂီၢ်လီၤတံၢ်လီၤဆဲးလီၤဒီး တခူၣ်ထဲသိးတၢ်မၤဒီးကွဲးထူဝ့အကိာ်ပူၤတဆူန့ၣ် ပှၤကညီအဂၤလၢအကထိကထိအံၤ တဲသုကဲသိးဒီးလၢ BGF တနီၤနီၤ, KNU တနီၤနီၤ, DKBA တနီၤနီၤ, အဝဲတဲဝဲဒၣ်လၢ တၢ်ဂ့ၢ်သ့ၣ်တဖၣ်အံၤ ပတသ့ၣ်ညါထွဲဘၣ်. ပှၤကညီလၢအဝဲသ့ၣ်က့ၤဆှၢက့ၤဝဲဒၣ်န့ၣ် အကထိဘၣ်အကထိ, အကယၤဘၣ်အကယၤတနံၤတနံၤ. တၢ်ဂုၤထီၣ်ပသီထီၣ်တဘၢဘၢန့ၣ်န့ၣ် တသ့ၣ်ညါထွဲဘၣ်ဒုး ယတနာ်ယံၤဘၣ်. သ့ၣ်ညါထွဲနာ်က့, တၢ်ကလုၢ်မ့ၢ်တလီၤလၢတၢ်ဖီခိၣ်ဘၣ်, တၢ်ကစီၣ်သ့ၣ်တဖၣ်မ့ၢ်တဖျိးတဖျါကဲကဲဘၣ်န့ၣ်, အဝဲသ့ၣ်တသ့ၣ်ညါဝဲဒၣ်လၢလီၤတံၢ်လီၤဆဲးလၢတၢ်သ့ၣ်တဖၣ်အံၤဖျါလၢဟီၣ်ခိၣ်ဒီဖျၢၣ်ဘၣ်. တၢ်လၢထံကီၢ်တဘ့ၣ်တဘ့ၣ်န့ၣ် အိၣ်လၢကစၢ်နီၣ်ဂံၢ်, ပှၤမ့ၢ်ကလဲၤ ယပတဲဒိ ယကလဲၤဟးလၢယိၤကီၢ်, ယမၤ passport တဟးက့ၤဘၣ်. ယထံဖိကီၢ်ဖိတဂၤဒီးမၤဒီး passport လၢယိၤကီၢ် တဟးက့ၤဘၣ်. အဂၤတုၤလၢလၢအကယၤလၢအကထိလီၤဒုန့ၣ် ပှၤထံကီၢ်နာ်က့အသ့ၣ်ညါထီၣ်ဝဲဒၣ်က့ၤလီၤ. ပှၤတဒူၣ်န့ၣ်လဲၤဒီးတဟးက့ၤဘၣ်, ပှၤတဒူၣ်န့ၣ်လဲၤဒီးတဟဲက့ၤဘၣ်, ပှၤသ့ၣ်ညါထီၣ်ဝဲဒၣ်က့ၤလီၤ. တၢ်သးထံကီၢ်လၢလၢဘၣ်တၢ်လုၢ်အီၣ်လီၤနသုက့ၤကွၢ်ဝဲစ့ၢ်မး, Africa ကီၢ်မးပာ်ဒံး နံၣ်ပီ, နံၣ်ပီန့ၣ် ပတတဲဘၣ်အဘိဒံး, လၢ Africa ကီၢ်မးပာ်ဒံး, Afghanistan သ့ၣ်ပာ်ဒံး, Iraq သ့ၣ်ပာ်ဒံး, တုၤလၢကီၢ်တဒူၣ်န့ၣ်ပာ်ဒံးန့ၣ် နဘၣ်သ့ၣ်ညါ ဒီဒူၣ်ဒီးထၢညါသု. ခဲခဲအံၤနာ်က့သုဆိကမိၣ်န့ၣ်, ပှၤဆှၢက့ၤပှၤကညီလၢ အဝဲဒၣ် ပှၤလုၢ်အီၣ်တဒူၣ်န့ၣ်, ပှၤကညီလၢအလုၢ်အီၣ်တၢ်တဒူၣ်န့ၣ် ဆိကမိၣ်န့ၣ်ပှၤလဲၤဆှၢဖဲလဲၣ်, ပှၤပာ်ခူသူၣ်ဃာ်ဝဲဒၣ်ဃဲးဃဲး ခဲခဲအံၤန့ၣ် တနီၤနီၤန့ၣ် ပှၤကမျၢၢ်တဲဝဲဒၣ်လၢ ပှၤကညီတရိးလၢ ပှၤနီၢ်ဟးဒီး ဘၣ်ဆၣ်နာ်က့ပှၤနီၢ်ဟးလၢဃိၣ်သၢဖျၢၣ်, ပှၤလဲၤပာ်လဲၤပာ်လၢမဲၢ်ကစးဖဲလဲၣ်, မဲၢ်ကစးန့ၣ်အိၣ်လၢထံကျိဖးဒိၣ်ကံတဘိ, မ့ၢ်အိၣ်မတၤဒုးအိၣ်ခဲလၢာ်ခဲဆ့ အံၤလၢ media ဖီခိၣ်ဒုးဖျါလၢပှၤက့ၤဆှၢညီကိးနံၤဒဲးလီၤ. က့ၤဆှၢလၢပှၤကညီလၢပှၤလုၢ်အီၣ်တဒူၣ်န့ၣ်, လၢပှၤမၤတၢ်တဒူၣ်န့ၣ်ခီပှၤတဖီၣ်နီတဂၤ. သုထံၣ်လံဧါ အီၣ်ပှၤတဂၤန့ၣ် ဆါအီၣ်တၢ်ပချုးန့ၣ် တအိၣ်ဒံးဘၣ်. ပှၤတဂၤန့ၣ် ပှၤမၤနၢၤအီၣ်ဃီၣ်ဝဲ ပှၤဟဲဆါအီၣ်ဝဲဒၣ် ပှၤက့ၤဆှၢက့ၤ သုနၢ်ဟူနီၤ. မ့မ့ၢ်လၢပှၤမၤတၢ်ဖိန့ၣ် ပှၤတချုးန့ၢ်နီတဂၤဒံးဘၣ်. အဃိန့ၣ် ပှၤကညီကီၢ်န့ၣ် သုကစဲးမၤယဲန့ၣ်လၢ်. အအံၤဒုးဒၣ်တဒူၣ်န့ၣ် အီသံလဲလိာ်, လၢသုးက့သၢန့ၣ် ထီၣ်န့ၢ်ဒီးပယီၤအတရဲၣ်သၢဘ့ၣ်ဒီးလံ. မ့မ့ၢ်လၢသုးဟၢသုးရ့ၣ်ခွံမးဝဲန့ၣ် မ့ၢ်လၢသုးရ့ၣ်ဃိးဒုး မၤအီၣ်စံးဘှီယဲလဲလိာ် မၤနၢၤကမျၢၢ်လဲလိာ်, သုးရ့ၣ်ခွံအီၤဒ်န့ၣ် ဒုးပယီၤလဲလိာ်. သုးက့တဘ့ၣ်တဘ့ၣ်မးန့ၣ် တမ့ၢ်လၢတၢ်သးပလီၢ်, တၢ်သးလီၤပလိာ်ဝဲ, အကလဲၤသူၣ်ထီၣ်မတၤဒုကီၢ်လဲၣ်, လဲၤသူၣ်ထီၣ်တၢ်သွၣ်ခိၣ်အံၤတဲသု. အအံၤဘၣ်ဃးဒီးတၢ်ဂ့ၢ်ဝဲကဲထီၣ်သးလၢပှၤကညီကီၢ်ပူၤ KNU န့ၣ် အတၢ်စိတၢ်ကမီၤဒိၣ်ကတၢၢ်လီၤ. အမ့ၢ်ဟူးဂဲၤစၢၤပၠး, အမ့ၢ်ဟ့ၣ်လီၤပၠးတၢ်ကလုၢ်လၢအဝဲတဲာ်တဲာ်ဖျုးဖျုးလၢ DKBA အိၣ် BGF အိၣ်န့ၣ် ပှၤတမၤဘၣ်အလီၢ်တအိၣ်ဘၣ်. ပှၤမၤဝဲဒၣ်လီၤ. ဝဲအံၤန့ၣ် KNU မ့ၢ်ကးပ့ၤဘၣ်ကီၢ်ပူၤ ယဲသိးပ့ၢ်တၢ်န့ၣ်, အကီၢ်ပူၤန့ၣ် ပှၤလဲၤပ့ၤဘၣ်ဒၣ်လၢပစပကလူန့ၣ်, လၢတီနံတဂၤန့ၣ် ဆ့ၣ်နီၤတဲဒၣ်, ကီၢ်ပယီၤကီၢ်စဲၣ်ဖိ ကီၢ်ပယီၤကီၢ်စဲၣ်ဖိ ငါတို့ရဲ့နိုင်ငံ ငါတို့ရဲ့နိုင်ငံ နင်တို့ရဲ့နိုင်ငံ ဘယ်မှာလဲ ဟါ, နင်တို့ရဲ့နိုင်ငံ လဲၤသူမွဲကျိပူၤ နဃိလီၤကျိပူၤန့ၣ်, ဝဲလဲၤကၢၢ်လီၤသုကီၢ်ဖဲန့ၣ် တဒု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 ဘျီ သံဝဲခဲလၢာ်ခဲဆ့န့ၣ်, သုတမ့ၢ်သုကျိာ်ဘၣ်အံၤတဲသု, သုန့ၣ်မ့ၢ် အိၣ်ဒူလဲၤခိၣ်န့ၣ်ယါ, အလၢာ်ဂီၤမ့ၢ်, အိၣ်ဒူလဲၤခိၣ်မၤအၢမၤသီတၢ်လဲလီၤ, ကၢၢ်လီၤသုကစၢ်ကီၢ်န့ၣ် တလိၣ်ဝဲပှၤမၤသံသုဘၣ်သုန့ၣ် ပှၤကညီလၢမ့ၢ်မၤသံဘၣ်ပှၤကွဲးထူဝ့ၢ်မ့ၢ်ဂ့ၤ, ပှၤတဒူၣ်န့ၣ် အဝဲဒၣ် အဘျုးအဖှိၣ်တအိၣ်ဘၣ်အဃိန့ၣ် လဲၤမၤသံပှၤကွဲးထူဝ့ၢ်ဒီး နမ့ၢ်ဘၣ်တဲကဒါ လၢကလုာ်ဂီၢ်ထံကီၢ်ဂီၢ် တမ့ၢ်လၢအလုၢ်အပှ့ၤအိၣ်နီတပျၢ်, တၢ်နာ်သံလီၤဒီး အအံၤကွဲးထူဝ့ၢ်စဲးတိရၣ် ကၠါဖၠၣ် ကိစ္စ မဲာ်သမံၤခံ ဃဲသဲယိာ် casino ယိာ်တဒူၣ်န့ၣ် ကွဲးထူဝ့ၢ်လဲၤလဲၤလီၤဒီး ကွဲးထူဝ့ၢ်တဂၤန့ၣ် သုလဲၤပာ်လၢကရၢခိၣ်န့ၣ်, သုဆိကမိၣ်စးကွဲးထူဝ့ၢ်န့ၣ် အမၤတၢ်လၢအပှၤကလုာ်ဂီၢ်ပှဲၤဘျီလဲၣ်. ပှၤမၤတၢ်ကမၣ်ဖိ ဟးက့ၤဝဲလီၤဝဲဒၣ်လၢတၢ်ကရၢကရိပူၤ လဲၤပာ်ထီၣ်မးလၢအခိၣ်အနၢ်. ပမ့ၢ်ဘၣ်တဲန့ၣ် KNU န့ၣ် တလဲၤထီၣ်လဲၤထီဘၣ် တမ့ၢ်တၢ်နီတမံၤမံၤဘၣ်. KNU န့ၣ် တလဲၤထီၣ်လဲၤထီဘၣ် ခီဖျိလၢ အတူၢ်လိာ်က့ၤပှၤမၤတၢ်ကမၣ်ဖိတဒူၣ်န့ၣ်လီၤ. တီနံၤမၤတၢ်ကမၣ်စံၣ်ဖျိး က့ၤကနုာ်လီၤဝဲဒၣ်လၢ KNU အကျါ ကွဲးထူဝ့ၢ် ပှၤမၤတၢ်ကမၣ်စံၣ်ဖျိး ပှၤနီၢ်ဟးထီၣ် က့ၤနုာ်လီၤဝဲဒၣ်လၢ KNU အကျါ အ့ဝါအီၤ မၤတၢ်ကမၣ် ဝံၤန့ၣ် လၢခံဘျီမုၢ်ထူၣ်စ့ဖိထီၣ်ဘျီဒ်န့ၣ် က့ၤနုာ်လီၤလၢတၢ်ကရၢကရိကျါ သုမ့ၢ်ဘၣ်က့ၤကွၢ်ကဒါသု KNU ခိၣ်နၢ်တဒူၣ်န့ၣ် ပှၤမၤတၢ်ကမၣ်ဖိ အဝဲဒၣ် အစံၣ်ဖျိးလဲၤလဲၤလီၤ. ပှၤမၤတၢ်ကမၣ်ဖိအစံၣ်ဖျိးန့ၣ် ပယီၤကိးဒၣ်ယဲလဲၣ်. ဘၣ်လဲၣ် အယူဒီးတံၢ်ဒၣ်ဘီ ကလေးနှစ်နှစ်တောင်မှ သိတယ် သူတို့လုပ်တဲ့ကိစ္စ သူတို့ထင်တာလေ ငါတို့ဘာပဲလုပ်လုပ် social media နဲ့ မပေါ်ဘူး ငါတို့ပြည်သူမသိဘူးလို့ သူတို့ထင်နေတာလေ အခုက ဘာဖြစ်သွားလဲ ကွဲးထူဝ့ၢ်စဲးထိရၣ်တဟါလဲ live ပေါ်ကနေ live ပေါ်ကနေ ဘယ်သူတင်တာလဲ စကစ ပဲတင်တာပေါ့ သူတို့ထင်တာ ငါတို့ရဲ့ပြည်သူတွေက စာမတတ်ပေမတတ်ဆိုတော့ ငါတို့လည်း ဒီလိုမျိုး သူတို့လိုက်ယုံမယ် မထင်နဲ့ အခုချိန်မှာလေ နင်တို့ရဲ့ပြည်သူက အများအပြား ပညာတတ်လာပြီနော် စာလည်းဖတ်တတ်တယ် နိုင်ငံခြားမှာ အများကြီးရှိတယ် ဗမာစာလည်းတတ်တယ် အင်္ဂလိပ်စာလည်းတတ်တယ်နော် အကုန်လုံးကိုတတ်တယ် နင်တို့ဘယ်လောက်ပဲလိမ်လိမ် လိမ်လို့မရတော့ဘူးရှင် ဒီကွဲးထူဝ့ၢ်ကလေ ခွေးနဲ့နားမယ်ဆိုရင် ခွေးထက်ပိုဆိုးသေးတယ် ဒီကွဲးထူဝ့ၢ် Johnny တဒုန့ၣ် အတသံဒံးဘၣ်ခီ အကသံလီၤဘူးဒီးလံ မ့ၢ် Johnny တဒုန့ၣ် ခီဖျိလၢယဆၢသံဆၢသံတပှၢ်အဃိသတးန့ၣ် ခီအသံဘၣ်သံတန့ၢ်လၢၤဘၣ် ယကဆၢဂ့ၤဆၢဝါအီၤတထံၣ် ခဲခဲအံၤ ပပှၤကညီကီၢ်အမံၤဟးဂီၤန့ၣ် လၢမတၤတဂၤအဃိလီၤ ကွဲးထူဝ့ၢ် တဘၣ်ဆဲးလီၤသးလၢဆံတူထဲန့ၣ်ထၢဘၣ် ဝါယၣ်ဘျ့ ဝါယၣ်ဘျ့နီၤ တလီၤထံး အခုကျမှ BGF BGF တဲ့ အခုကျမှ DKBA တဲ့ DKBA သူတို့လုပ်တာတွေကို သူတို့နေရာမှာရှိတဲ့လူတွေကို သူတို့လုပ်ရသလောက် သူတို့လုပ်နေပြီ KNU က ဘာမှမလုပ်ဘူး ဖေလို့ဖေခါနဲ့ အဲ့ဒီမင်းအောင်လှိုင်နဲ့ သွားဖေလို့ဖေခါ ဖေပြဲလဲ ပြန်ချုပ်တယ် ဖေပြဲပြန်ချုပ် ဖေပြဲပြန်ချုပ် ဘာကိုမှ အသိတရားမရှိဘူး ကိုယ်ချင်းစာစိတ်လည်းမရှိဘူး သူတို့ပြည်သူထဲမှာနော် KNU ကဆိုတော့ ဒီလောက်ထိနော် ပယီၤလံၣ်အဝဲသ့ၣ်ပှဲၤဘျီလံလဲၣ် ဟါ ပှၤကညီဖိန့ၣ် ပယီၤလံၣ်ပှဲၤဘျီလဲၣ် လၢကီၢ်ခိၣ်စီၤဘၣ်အူကၠံအစိၤန့ၣ် အီၣ်ဆၣ်လံၣ်ဝဲဒၣ်တုၤလၢမုၢ်မဆါတနံၤ ပယီၤလံၣ် ပယီၤမၤအခံပူၤ အခံပူၤမ့ၢ်သွံၣ်န့ၣ် တိၢ်နီၣ်ဝဲဒၣ်တသီခံသီ အခံပူၤမ့ၢ်ဘျါလီၤဒ်န့ၣ် အခံပူၤန့ၣ်ဆါလီၤဘၣ်ဘျီဒ်န့ၣ် အဝဲက့ၤအိၣ်လီၤလီၤလီၤ. တဲသိးကွဲးထူဝ့သ့ၣ်တဒူၣ်န့ၣ်, တၢ်နာ်သံတဒူၣ်န့ၣ် အအံၤအဝဲသ့ၣ်က့ၤဆှၢပှၤညီလၢယိၤကီၢ်သ့ၣ်တဖၣ်န့ၣ် က့ၤဆှၢပှၤညီလၢ ပှၤမၤနၢၤဟီၣ်ခိၣ်တဒူၣ်န့ၣ် ပှၤဟဲဆါဝဲဒၣ်တဒူၣ်န့ၣ်လီၤဒီး, တမ့ၢ်အက့ၤအကဖီၣ်န့ၣ်ညီလၢပှၤမၤတဒူၣ်န့ၣ် အခုချိန်ပြည်သူကို ဘယ်လိုလိမ်လို့ရမလဲ။ သူတို့ထင်တာလေ ကရင်လူမျိုးက ဟုတ်ကဲ့ ဟုတ်ကဲ့ ဟုတ်တယ်။ ဟုတ်ကဲ့ဆိုတာ သူတို့သေမှာစိုးလို့ သူတို့စိုးရိမ်တာနော်။ အခုက မဟုတ်ကဲ့တော့ဘူးရှင်။ အကုန်လုံးကို သိကုန်ပြီ။ KNU ခွင့်မပြုဘဲ သူတို့ ဘယ်လိုလုပ်မလဲ။ KNU ခွင့်ပြုလို့ပေါ့ သူတို့ လုပ်လို့ရတာ။ KNU ကလေ ခွေးပြေးဝက်ပြေးရတော့မယ် အခုက။ စစ်တက်တဲ့လူကတော့သေ၊ စစ်မတက်တဲ့လူကတော့ ဘာမှဟန် စီးပွားရေးလုပ်၊ ပြည်သူဒုက္ခရောက်လည်း မမြင်၊ မျက်စိကန်းကုန်ပြီ သူတို့က။ သူတို့မျက်စိကလေ လေးလုံး ငါးလုံး ခြောက်လုံးလား မသိဘူး၊ အကုန်လုံးကန်းကုန်ပြီ။ ဘာကိုမှ မမြင်တော့ဘူး။ ဒီလောက်ထိ သူတို့ဆိုးတာ ပြည်သူအပေါ်မှာ။ နသုက့ၤကွၢ်ကဒါစး, ထံဖိကီၢ်ဖိခိၣ်နၢ်လၢ က့ၤအၢက့ၤသီကဒါလၢအပှၤကလုာ်ဖီခိၣ်န့ၣ် အိၣ်ပှဲၤဒူၣ်လဲၣ်. အိၣ်ဒၣ် အဝဲပှၤကညီခိၣ်နၢ်တဒူၣ်န့ၣ်လီၤမၢ်. အဲ့ဒီကျမ်းပြမှာ ငါတို့ KNU မပါ ဘာဖြစ်လို့မပါရမှာလဲ။ ဟမ်။ ကွယ်ထူဝေး စဲထိုးထားတဲ့ စာရွက်ထဲမှာ contract လေ။ အနှစ်လေ 76 နှစ် ရှိပြီလေ။ သူတို့ထင်တာ အော် ငါတို့ ဒီလိုမျိုး ဆက်လုပ်လိုက် ရတာပဲဆိုပြီးတော့ သူတို့ထင်နေတာလေ။ ဟမ်။ ထင်လို့ရမလား ဟမ်။ ကိုယ့်ဟာ ဘာလဲ တာဝန်ယူမှု တာဝန်ခံမှုမရှိတဲ့ ခေါင်းဆောင် ဘယ်တော့မှ မတိုးတက်ဘူး။ ဒါပေါ်လည်း စီးပွားရေးသမားပဲ။ ဒီမှာတိုက်လိုက် ဟိုမှာတိုက်လိုက် ကြွားလိုက် မင်းသားလုပ်လိုက် ပြီးတော့ဘာလဲ သူများတကာကိုလည်း အထင်ကြီးလိုက် ကိုယ့်ကိုယ်ကို အထင်ကြီးလိုက် ဒါပဲလေ။ ဘာတွေတိုက်နေလို့လဲ။ ဘာမှ ဘာကိုမှမတိုက်ဘူး။ ပြည်သူဒုက္ခရောက်နေတာလည်း ပြည်သူဒုက္ခရောက်နေတာပဲ။ တွေ့ပါလား။ နင်တို့ကြည့်ကြည့်လေ။ ကော့ကရိတ်မှာ ပြည်သူအများအပြား ဒုက္ခရောက်တယ်။ ပြည်သူအပေါ်တောင်မှ ကာကွယ်ရေးမလုပ်ပေးနိုင်တဲ့ စစ်တပ်ဆိုရင် အလကားပဲပေါ့ရှင်။ ငါတို့အမှန်တရားပြောတာ သူတို့မကြိုက်ဘူး။ သူတို့ပြောတယ် အာ သူများစစ်တိုက် စစ်တိုက်တယ်ဆိုတာ ပြည်သူအတွက် တိုက်ပေးရမယ်။ နိုင်ငံအတွက် တိုက်ပေးရမယ်။ အော် ငါတို့ ဗမာပြည်အတွက် ဗမာပြည်ဆိုတာ ဘယ်မှာလဲ။ ဗမာပြည်ဆိုတာ ငါတို့ကရင်ပြည်နယ် မဟုတ်ဘူး။ ငါတို့ကရင်နိုင်ငံ မဟုတ်ဘူး။ ငါတို့ကရင်တွေက ကော့တူးလေ။ အနှစ် 70 ကျော် ငါတို့တိုက်လာတာလေ။ ဗမာပြည်အတွက်ပဲ တိုက်ပေးမယ်ဆိုရင် ဗမာနိုင်ငံအတွက်ပဲ တိုက်ပေးမယ်ဆိုရင် ဒီလောက်ထိ အချိန်တန် အချိန်ကြာကြာ မစောင့်ရဘူးလေ။ တချို့ PDF လည်း သိလား။ ဘူးမသိ ဘာမသိ အသက်အလကားပေး။ ကဲတော့ သုးခိၣ်စီၤကီၢ်နာ်က့ သုးခိၣ်ဒးဘီနာ်က့ ဒုးဘၣ်ကဒုးအဲၣ်စ့ဝါနာ်က့ ဟးကွၢ်လၢအစုတိာ်တခီန့ၣ် တမ့ၢ်လၢဒုးန့ၢ်ထံဒုးန့ၢ်ကီၢ်ဘၣ်တဲနၤ ဟးဒုးန့ၢ်ပယီၤတၢ်ဒုး ဟးမၤထီၣ်ဝဲဒၣ်ပယီၤအမံၤ မၤပသးလီၤ ဟါ ချစ်သူ သူများ အဝဲသ့ၣ်တဲဘၣ်လၢတၢ်ကစီၣ်ပူၤန့ၣ် ချစ်သူ သူများဖမ်းမယ် ဘာတွေညာတွေဖမ်းမယ် မောင်တောဖမ်းမယ် ဘာတွေညာတွေဖမ်းမယ် အခုက ဘာဖြစ်သွားလဲ ဟါ ဟါ မင်းအောင်လှိုင်နဲ့ အောင်ဆန်းစုကြည်နဲ့ သူများလိုက်ဖမ်းမယ်ဆို ဟါ ပယီၤတနီၤနီၤန့ၣ် တဲဒၣ်အါ ကရင်ပြည်နယ် ဒီလိုမျိုးဖြစ်တော့ သူတို့ပျော်မှပျော်သေးလား လၢချစ်သူတၢ်ဂ့ၢ်ဟဲကဲထီၣ်ကဲအံၤန့ၣ် KNU တနီၤနီၤလၢဘၣ်သးကဲဘၣ်သးပယီၤထွံၣ်ပယီၤထိးတဒူၣ်န့ၣ်န့ၣ် သးခုလဲၣ်လိာ် ချစ်သူမ့ၢ်တအိၣ်ဘၣ်ခီန့ၣ် တၢ်ကဲသးကဲအံၤကဲနုၤ မၤသးလီၤကဲအံၤ န့ၣ်လၢအောင်ဆန်းစုကြည်လည်း ပါတာပဲလေ ဟါ တွေ့ပြီလား ဟါ သတင်းကို အကုန်လုံးကြည့် အတံၤနာ် အမိန့်ထုတ်လိုက်ပြီ မင်းအောင်လှိုင်နဲ့ အောင်ဆန်းစုကြည်က ဖမ်းရမယ် ဘာဖြစ်လို့လဲဆိုတော့ အောင်ဆန်းစုကြည်က စစ်တပ်ကို ထောက်ခံနေလို့တဲ့ ကြားပြီလား အတူတူပဲ မစုကြည်နဲ့ မင်းအောင်လှိုင် မျက်နှာတစ်ခုတည်းပဲလေ တွေ့ပါလား NLD တဲ့ NLD နာမည်ပျက်ပြီးတော့ သူတို့ဘယ်လိုဖြစ်သွားလဲ NUG တဲ့ စောင့်ရှောက်မရှိဘူးနော်။ စောင့်ရှောက်မရှိဘူး သူတို့။ အခုက နိုင်ငံရေး မမိုးပြောတယ် နိုင်ငံရေးအောင်မြင်တော့မယ် ဖဲလို့မှ ဘာကိုမှ မအောင်မြင်ဘူး။ ပြန်ကြည့်လိုက် နင်တို့ရဲ့ NUG ကလည်း တဘဲတပြား KNU လည်း တဘဲတပြား တယောက်မှလည်း မညီညွတ်ဘူး။ ပြည်သူကိုပဲ လှည့်ပြီး လှည့်စားနေတယ်။ ပြည်သူပိုက်ဆံ အလှူငွေကိုပဲ လှည့်တောင်းနေတယ်။ ပြည်သူက ဘာမှမစား ထမင်း ဆန်တောင်မှ ဝယ်စားလို့မရဘူး။ လှည့်တောင်း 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 နိုင်ငံရေးအတွက် နိုင်ငံရေးအတွက် တော်လှန်ရေးအတွက် ဖဲလို့ဖဲခံတဲ့လူတွေက ဘယ်တော်လှန်ရေးကနေ အောင်မြင်မှာလဲ။ ဘယ်တော့မှ မအောင်မြင်ဘူး ဒီလိုမျိုးဆိုရင်။ တော်လှန်ရေးကို အောင်မြင်ချင်တာလား။ ပြည်သူကို မလိမ်နဲ့။ ရိုးရိုးလုပ်။ အမေ့သားသမီးလား၊ ဘယ်သူသားသမီးလဲ။ KNU ကို လှည့်ဆဲ လှည့်ဆဲ အခု အနင်တို့ အမေပါပြီ ဟုတ်။ ဗမာဆိုတာ ဗမာပဲ ဘယ်တော့မှ မယုံရဘူး သိလား။ ဗမာ ဒီလောက်ထိ ငါတို့ရဲ့ ကရင်လူမျိုး ဒီလောက်ထိ လိမ်စားညာစားနေတာ အနှစ် 90 ကျော် အမမသိတဲ့ ခေါင်းဆောင်တွေလည်း ရှိသေးတယ်။ တော်တော်လေး အံ့ဩလို့ကောင်းတယ်။ အောင်ဆန်းစုကြည်က ဘာနိုင်ငံရေး နားလည်လို့လဲ။ သူက အောင်ဆန်းသမီးဖြစ်မို့လို့ အင်္ဂလန်မှာ ကျောင်းတက်တယ်။ အင်္ဂလန်မှာ ကျောင်းတက်ပြီးတော့ ဗမာပြည်မှာ ပြန်တယ်။ အမေက ဘာလဲ အသည်းအသန်ဖြစ်ပြီးတော့ သမီးက ပြန်ကြည့်တယ်။ နောက်တော့ ဟို 1988 မှာ သူများ အာဏာသိမ်းလိုက်တယ်။ ဒါပါပဲလေ သူသိတာ။ သူများအဖေက ခေါင်းဆောင် ဗိုလ်ချုပ်ဖြစ်ပြီးတော့ သူ့သမီးကိုလည်း နိုင်ငံရေးသိမယ်လို့ သူတို့ထင်နေတယ်။ လိုက်ပြီးတော့ ယုံနေတယ်။ အဲ့ဒါကြောင့်မလို့ ငါတို့ကရင်လူမျိုးတွေကလေ ဒီလောက်ထိခံရတာ ဗမာတွေကြောင့်။ နော်။ ခိၣ်နၢ်လၢ ခိၣ်နၢ်လၢညါခါတဒူၣ်န့ၣ် သုလဲၤကွၢ်စၢ်, ဖုဘိးမြးသ့ၣ် ဖုမါၡးသ့ၣ်န့ၣ် သုကွၢ်ပၠးစၢ်, ပယီၤ brainwash ဝဲန့ၣ်ဧါ, တန့ၢ်ဘၣ်. ဘၣ်လဲၣ် ပှၤတၢ်အဲၣ်အပှၤကလုာ် အိၣ်လၢအသးပူၤလၢလၢပှဲၤပှဲၤအဃိန့ၣ် ပယီၤတဲဘၣ်ကတဲန့ၣ် ထီဘိန့ၣ် အဝဲသ့ၣ်တိၢ်နီၣ်ဃာ်ဝဲဒၣ် တၢ်လၢအပူၤကွံာ်န့ၣ် ပယီၤလံၣ်ပှၤန့ၣ် ခဲခဲအံၤန့ၣ် ခဲခဲအံၤပယီၤတဲပှၤနာ်က့ ပတလိၣ်လၢပနာ်ဘၣ်. ဖုမါၡးန့ၣ် ဖုဘိးမြးန့ၣ် မၤဝဲလီၤတံၢ်လီၤဆဲးလီၤ. မၤသးလီၤ တုၤလၢမုၢ်ထူစ့ဖိအစိၤ, တုၤလၢကွဲၤထူဝ့အစိၤတဒ်, မၤသးလီၤ. ဟါ, မျက်နှာ ဘာလဲ ပိုက်ဆံတစ်ခုတည်းနဲ့ ကြည့်ပြီးတော့ ကိုယ့်ပြည်သူကို ဒုက္ခရောက်တာ ကိုယ်မမြင်တဲ့ မျက်စိကားကောင်တွေ။ ရိုင်းစိုင်းစကားပြောမယ်ဆို ဗမာလိုပြောရမယ်။ ဘာဖြစ်လို့လဲဆိုတော့ ဗမာဆိုတာလေ သူတို့စကားပြောမယ် ဖဲလို့ဖဲခါ ဖဲမဖဲ ဖဲလို့မလို့ သူတို့ပြောလို့တတ်လို့ ငါတို့ကရင်ထဲမှာ ဒီရိုးရာမျိုးမရှိဘူးဆိုတော့ ရိုင်းစိုင်းစကားပြောမယ်ဆို ဗမာလိုသုံးရမယ်။ နော်။ နိုင်ငံရေးသိအောင် လေ့လာပါ။ ဒီနိုင်ငံရေး ဒီလောက်သိလို့ အများကြီးသိဖို့မလိုဘူး။ ခေါင်းဆောင်တွေက လုပ်တာက နိုင်ငံကျော်နေပြီလေ။ အကုန်လုံးသိကုန်ပြီလေ။ ဘာဖြစ်လို့ လေ့လာရမှာလဲ။ ဟမ်။ လီကိုပဲ လေ့လာရမယ်၊ စောက်ပေါက်ကိုပဲ လေ့လာရမယ်။ အဲ့ဒီကရင်ပြည်နယ်မှာ လီနဲ့စောက်ပေါက်ပဲ ရှိတယ်လေ။ ဟိုမှာလိုလဲ ဒီမှာလိုလဲ မရင်ငယ်ယူလိုက်၊ ပြီးတော့ အိမ်ဆောက်ပေးလိုက်၊ ပြည်သူကို ဒုက္ခပေးလိုက်။ ဒါပဲလေ သူတို့လုပ်တာ။ ဘာတွေလုပ်နေလို့လဲ ပြည်သူအတွက်။ ဟမ်။ ခွေဖေလို့မမေလို့ သက်သက်ပဲ ဒီမှာ ကရင်ပြည်နယ်မှာ။ ရှည်ရှည်ဝေးဝေး လိုက်လေ့လာစရာ မလိုဘူးရှင့်နော်။ ဒီလောက်ထိဆိုရင် 80% နော်၊ 80 ရာခိုင်နှုန်း သိနေပြီ ပြည်သူ။ လိမ်စားညာစားလို့ မရတော့ဘူး။ ဒီ NUG လူတွေလည်း ပညာတတ်လား ဘာတတ်လား မသိဘူး။ အစိုးရလည်း ဟိုက နိုင်ငံခြားမှာ အကုန်လုံးရှိတယ်။ ပြည်သူကတော့ လိုက်လိမ်စားနေတယ်။ ဒီမမိုးတယောက်က SA1 စိတ်တက်မယ်၊ မြို့သိမ်းမယ်။ ဘာမြို့လဲ။ စောက်ပေါက်မြို့ သူတို့သွားသိမ်းမယ်။ ပြည်သူပိုက်ဆံပဲ လိုက်တောင်းနေတယ်။ ပြည်သူပိုက်ဆံ လိုက်တောင်းပြီးတော့ ဘာကိုမှ မလုပ်ပေးဘူး။ သူတို့ပြောတာ နေပြည်တော်ဝင်ပြီ၊ နေပြည်တော်ဝင်ပြီ။ ဟော သူများ စောက်ပေါက်ထဲမှာ သွားဝင်တယ်။ စစ်တိုလာပြီလေ။ 3 နှစ်ကျော်ကျော် အလှူငွေခံတာ။ ဘာကိုမှလည်း တိုးတက်မလာဘူး။ သူတို့အစိုးရအဖွဲ့လည်း တိုးတက်မလာဘူးနော်။ မတိုးတက်ဘူး။ ဒီ KNU တွေကလည်း ပြည်သူများများပြားပြား ထောက်ပံ့တယ်။ ပြီးတော့ တခြားနိုင်ငံမှာလည်း သူများထောက်ပံ့တယ်။ အလှူငွေရတယ်။ ဘာကိုမှ မလုပ်ပေးဘူး။ သူတို့ဘာလဲ စီးပွားရေးလုပ်မယ်ဆိုရင် စစ်တပ်မလို့တဲ့။ ဟာ ပိုက်ဆံမရှိဘူးတဲ့။ စီးပွားရေးလုပ်မှ လုပ်လို့ရမယ်တဲ့။ အေး ဖံလိမသတဲ့ပဲ။ မ့ၢ်ကဒုးထီၣ်တၢ်န့ၣ်မး က့တအိၣ်ဘၣ် ပကဘၣ်မၤစီးပွားရေး ပကဘၣ်ခူၣ်ထူ ပကဘၣ်မၤမတၤဒုမး ဒုးထီၣ်သ့ သုဒုးထီၣ်တဒူၣ်န့ၣ် သုက့န့ၣ် သုလဲၤပာ်ဝဲလဲၣ်ဟါ, သုတလဲၤဒုးတၢ်နီတမံၤမံၤဘၣ်. သုမၤစံးဘှါယဲတဒူၣ်န့ၣ် သုတလဲၤဒုးတၢ်ဘၣ်. သုလဲၤကွၢ်စၢ်သုသုးမုၢ်သံၣ်ဘိတဒူၣ်န့ၣ် နာ်သံလီၤ. တအီၣ်ဘၣ်အီဘၣ်ဘၣ်, ပှၤဖိအမါန့ၣ် ဘုသးတတဲမးတန့ၢ်ဘၣ်တလါန့ၣ်, နာ်သံ. အနံၣ် 70 ဘျဲၣ်တကျၢၤသံနီတမံၤမံၤဘၣ်. အဝဲသ့ၣ်တဘၣ် အဝဲသ့ၣ်အီၤမၤအီၣ်စံးဘှါယဲ အဝဲသ့ၣ်အီၤမၤအီၣ်စံးဘှါယဲ, တုၤလၢဒုးတၢ် ပြည်သူမ့ၢ် complain လၢ သုတဒုးတၢ်ဘၣ် မတၤဒု မတၤဒု ဟးတဲက့ၤလၢ DKBA, လၢ DKBA ဆှၢပယီၤဃိ, လၢ BGF န့ၣ် မၤသကိးလၢပယီၤဃိ, တၢ်တံာ်တာ်အိၣ် မတၤဒုမးတတံာ်တာ်ဘၣ်. အဝဲသ့ၣ်ကစၢ်လီၤတဒုးတၢ်ဘၣ်. အဝဲသ့ၣ်ကစၢ်လီၤတကျိးသံဘၣ်. ဘျီန့ၣ် ဆ့ၣ်နီၤန့ၣ်နၤလၢပယီၤတဒူၣ်န့ၣ်, ဆ့ၣ်နီၤန့ၣ် ပမၤဘၣ်ဘၣ်ဝဲပျီပျီ, သူတို့လိုက်ယုံန့ၣ်, နသုက့ၤကွၢ်ဘၣ်စၢ်မး, စီၤကီၢ်နာ်က့ ဒးဘီနာ်က့, ဘီဆိဘီဆိ, ဘီဆိတတီၤတတီၤလၢတီၤဒဲးနီၤ ဘၣ်ရညါဒဲး သူတို့န့ၣ် မတတ်တော့ဘူး. ဒးဘီပြောတဲ့စကားတွေတော့ တွေ့လား, ငါတို့ပြည်သူအတွက်တစ်ခုတည်းမဟုတ်ဘူးတဲ့, တနိုင်ငံလုံးပြည်သူအတွက်တဲ့, ဟမ် စောင့်ယူ, ကိုယ့်ကရင်လူမျိုးမှကိုယ်ကာကွယ်ပေးလို့မရပဲအပြင်, နော်, သူများလူမျိုးအတွက်လိုက်ပြီးတော့ ပူနေသေးတယ်. ဒီကော့ကရိတ်မြို့တောင်မှ ကိုယ်သိမ်းလို့မရဘူး. ဘယ်မှာလဲ နေပြည်တော်သွားဝင် ဟာ ဘာလဲ တော်နီပြောတယ် နေပြည်တော်ဝင်မယ်, ဘယ်မှာလဲ နေပြည်တော်ဝင်မယ်, နီနီလေးမှမရောက်ဘူး. နဆိကမိၣ်ပျးဘၣ်မး, တၢ်တဲနဒိၣ်သံလီၤ, တကျၢၤသံတမၤတၢ်နီတမံၤမံၤဘၣ်. အဲ ချစ်သူ ဒီလိုမျိုးဖြစ်တာ သူဟာ ဗမာလူမျိုးနဲ့ တအားပြီး အားရတယ်သိလား, တအားဟရယ်တယ်သိလား. ပိုပြီးလည်း ဘာလုပ်လဲ, နင်တို့ဟာ KNU နော်, နင်တို့ဟာ နယ်မြေရှိတယ်, organization ရှိတယ်နော်, ပိုပြီးကတော့ ဘာမှမရှိဘူး. သူတို့ ပိုပြီးနဲ့ပဲ နင်တို့သွားနမ်းမယ်ဆိုရင်လေ, ပြည်ဟန် နိုင်ငံမပြောနဲ့, နင်တို့ဖေတော်မှ နင်တို့ပေးလို့မရဘူးသိလား. နကွၢ်စၢ်မး KNU တနီၤနီၤန့ၣ် ဟးတဲာ်ခဲဝဲဒၣ်ကဲသိးလၢပိုဘံသ့ၣ်, ဟးတဲာ်ခဲဒၣ်ကဲသိး KTLA သ့ၣ်, ဟးတဲာ်ခဲဒၣ်ကဲသိး DKBA သ့ၣ်, အဝဲသ့ၣ်မ့ၢ်ဆိကမိၣ်ဒၣ်န့ၣ်, ယၤယအိၣ်ဒီးယတၢ်ကရၢကရိ, ယကဲတၢ်ကရၢကရိလၢဒိၣ်ကတၢၢ်, ယစိယကမီၤအိၣ်ဒိၣ်ကတၢၢ်, ယကလဲၤထိၣ်သတြီၤသးဖဲလၢပိုဘံသ့ၣ်လၢ်. ကဲသိးဒီးလၢနသု KNU န့ၣ် မၤဝဲတၢ်မ့ၢ်တၢ်တီ ဆၢထၢၣ်လိၤလိၤဘျီ, မၤသကိးလၢပယီၤတဂ့ၤ, ပာ်ဒိၣ်ပယီၤတဂ့ၤန့ၣ်, ပိုဘံန့ၣ်အပှၤတအိၣ်ဘၣ်, အကမျၢၢ်တအိၣ်ဘၣ်, KTLA အပှၤတအိၣ်ဘၣ်, အကမျၢၢ်တအိၣ်ဘၣ်, ခီဖျိလၢနသု KNU ခိၣ်နၢ်တနီၤနီၤန့ၣ်, မၤတၢ်န့ၣ်တမၤပျဲၢ်သးသးဘၣ်. မၤသကိးလၢပယီၤန့ၣ် ဖျါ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 , အဃိန့ၣ်အပှၤကလုာ်န့ၣ်လီၤဖး, အတမ့ၢ်လၢပိုဘံအဃိ, KTLA အဃိ, DKBA အဃိ, တမ့ၢ်တၢ်နီတမံၤမံၤဘၣ်. ပှၤတကျၢၤသံဘၣ်န့ၣ်လၢသုကစၢ်န့ၣ်. နက့ၤကွၢ်ဒီးစါ, အဝဲသ့ၣ်ဒုးတၢ်မ့ၢ်တန့ၢ်ဘၣ်န့ၣ် တဲအါ ပိာ်ဘံဆၢပယီၤ, အဝဲသ့ၣ်မၤတၢ်မ့ၢ်တန့ၢ်န့ၣ် အဝဲဘျ့ဝဲဒၣ် BGF ဘျ့, နတလိၣ်ဘျ့ဘၣ်ညီဘၣ်. တၢ်ခဲလၢာ်ခဲဆ့န့ၣ် နတၢ်စိတၢ်ကမီၤဒိၣ်ကတၢၢ်လီၤ. ဒိၣ်ကတၢၢ်န့ၣ် နမ့ၢ်မၤတၢ်ပျဲၢ်ပျဲၢ်သးသးလၢနပှၤကလုာ်အဖီခိၣ်န့ၣ်, မတဂၤဘၣ်တလဲၤလၢတၢ်ပြံကဒံပြီကဒီးတဒူၣ်န့ၣ်အအိၣ်ဘၣ်. ပှၤကိးဂၤဒဲးလီၤကီဝဲဒၣ် အပှၤကလုာ်ဘၣ်ကီ, အပှၤကလုာ်န့ၣ် ပူၤဖျဲးလၢတၢ်ကီတၢ်ခဲ, ဘၣ်ကီဘၣ်ခဲသ့ၣ်တဖၣ်န့ၣ် ကက့ၤအိၣ်လၢကစၢ်ထံကစၢ်ကီၢ်လီၤ. က့ၤဆိကမိၣ်ပျးမး. အအံၤပယီၤသ့ၣ်တဖၣ်န့ၣ် ဟဲတုၤလၢကီၢ်ချၢလၢာ်လံ, ယပှၤကလုာ်လၢဘၣ်ကီဘၣ်ခဲစံးစံးတဒူၣ်န့ၣ် အိၣ်ဒံးလၢထံလီၢ်ကီၢ်ပူၤဒဲးလီၤ. လၢမတၤတဂၤအဃိလဲၣ်, KNU ပံးပိုးမှု, KNU ပံးပိုးမှုပဲ, KNU မပါဘူးဆိုရင် သူတို့ဘာကိုမှ ဘာနိုင်ငံခြားကို လာလို့ရမှာလဲ, ဟမ်။ ဒီဗမာတွေကလေ သူတို့ခေါင်းထဲမှာ ငါတို့ကရင်ထက်သာအောင် လုပ်ရမယ်တဲ့ စိတ်ဓာတ်ပဲ သူတို့စိတ်ထဲမှာ ရှိတယ်နော်။ တန်းတူခွင့်ရေးဆိုတာ ဘယ်တော့မှ မရဘူးရှင့်။ အခုစစ်တိုက်နေတာ ဘယ်သူအတွက်လဲ။ အခုစစ်တိုက်နေတာလေ ဘယ်သူအတွက်လဲ။ ပြောပြလိုက်ဦးမယ်နော်။ ငါတို့ကရင်နိုင်ငံ ငါတို့ကရင်ပြည်နယ်မှာ စစ်တိုက်တဲ့ ဘယ်သူအတွက်လဲ။ မစုကြည်အတွက်တဲ့နော်။ ဗမာဒီမိုကရေစီဖက်ဒရယ်အတွက်တဲ့။ ခွေမသားတွေ ဘာကိုမှမသိဘူး။ ကိုယ်လုပ်ရမှာက မြန်မာနိုင်ငံအတွက်မဟုတ်ဘဲနဲ့ ငါတို့ရဲ့ပြည်သူအတွက် အရင်ဆုံးလုပ်ပေးရမှာ။ အခုကတော့ သူတို့ရဲ့ပြည်သူကတော့ ခွေးပြေးဝက်ပြေးပဲ။ ဘာကိုမှထမင်းမစားရဘူး။ လေယာဉ်လည်း သူများနော်။ ဗုံးကြဲတယ်။ ပြည်သူပဲထိတယ်။ ငါတို့ရဲ့ ဟုတ်တယ်။ တိုင်းရင်းသားထဲမှာ ငါတို့ရဲ့ကရင်ပြည်သူပဲ မျက်နှာငယ်ရတယ်။ ဘာကြောင့်လဲ။ ငါတို့ရဲ့ကရင်ခေါင်းဆောင်မကောင်းလို့ပေါ့။ မဟုတ်တာတွေလည်းလုပ်။ မကောင်းတာတွေလုပ်။ ကိုယ့်နယ်မြေ နကိုယ့်နယ်မြေမှာ ပြန်လာ ဘာလဲ ဖားရုံလား ကာစီနိုရုံလား လာတည်။ ပြီးတော့ အခုမှ တာဝန်ယူမှု တာဝန်ခံမှုမရှိ။ ရွာသားဒုက္ခရောက်တာ ဘယ်သူမှမဟုတ်ဘူး။ မင်းအောင်လှိုင် ဒုက္ခပေးလို့ရောက်တာမဟုတ်ဘူး။ ငါတို့ရဲ့ခေါင်းဆောင်တွေကပဲ သူတို့ကိုဒုက္ခပေးတာ။ ဘာဖြစ်လို့လဲ။ သူတို့အတွက်လုပ်ပေးမယ်တဲ့။ ဘာကိုမှမလုပ်ပေးဘူးလေ။ ဗမာအချင်းချင်းစစ်ပြန်တိုက်နေလို့ သူတို့နည်းနည်းပါးပါးတိုက်ပြတာ။ ငါတို့ရဲ့ကရင် တရားတော့တင်ပြတာမဟုတ်ဘူးပေါ့နော်။ တကယ်တင်တယ်။ နိုင်ငံရေးဆိုတာ သူတို့ဒီလိုပဲကစားတာပဲလေ။ အန့ၣ် KNU အကံၢ်အကီ နကွၢ်စၢ်တနီၤနီၤန့ၣ် ဆ့ၣ်နီၤတဲဆါဘိးဘံၣ်, ဘိးဘံၣ်သ့ၣ်န့ၣ် တမ့ၢ်လၢအမၤဟးဂီၤကညီကီၢ်ဒီဘ့ၣ်န့ၣ်ဘၣ်. ပှၤကညီလၢအဆါအီၣ်ကညီကီၢ်န့ၣ် အိၣ်ဒၣ်ကွဲၤထူဝ့န့ၣ်, ကွဲၤထူဝ့ ထူထူလ့ တၢ်တဒူၣ်န့ၣ်, ကၠီၤအဲၣ်နၤ ကၠီၤဖိလ့ တၢ်တဒူၣ်န့ၣ် casino ရုံ ဖားရုံက ဘယ်ကနေစပြီးတော့ ငါတို့ကရင်ပြည်နယ်မှာ ဖြစ်လာတာလဲ။ အဲ့ဒီတပ်မဟာ 4 မှာ ကျော်အဲၣ်နၤတို့ လုပ်စားတာ၊ ကရင်မတွေကို ရောင်းစားတယ်။ မဟုတ်တာတွေလည်း လက်ခံပြီးတော့ အဲ့ဒီဖားရုံမှာ လာသွေးလာပေးတယ်။ ကောင်းဆောင်မကောင်းတာ အကုန်လုံးပြောတာမဟုတ်ဘူး။ ဒီခွေးမသား တစ်ယောက်နှစ်ယောက်ပဲ မကောင်းတာ။ အခုက ငါတို့ရဲ့ ဘာလဲ ကချင်လား ချင်းလား ကရင်နီလား သူတို့ကလည်း တစ်ဖွဲ့ သုံးဖွဲ့ လေးဖွဲ့ရှိတယ်။ စစ်တိုက်ရမယ်ဆို သူတို့ညီညွတ်တယ်။ ကရင်ပြည်နယ်တစ်ခုပဲ ဘာဖြစ်လို့လဲ။ အခွန်ငွေနော် အခွန်တွေ အော် KTLA အခွန်ငွေပေးမရမှာစိုးလို့ DKBA အခွန်ငွေရမှာစိုးလို့ သူတို့လိုက်ပြီးတော့ စိုးရိမ်ပေးတယ်နဲ့လေ။ ဒါကြောင့်မလို့ သူတို့ညီညွတ်လို့မရဘူး ပိုက်ဆံကြောင့် စီးပွားရေးနော် စီးပွားရေးမဟုတ်ရင် သူတို့ညီညွတ်တာကြာပြီ။ ဒီစီးပွားရေးကိုပဲ ငါတို့ကရင်ခေါင်းဆောင်တွေ ဖျက်ဆီးတာ။ ဒီးပသုမ့ၢ်ဘၣ်က့ၤကွၢ်ကဒါက့ၤန့ၣ် တၢ်ဟဲမၤဟးဂီၤပပှၤကလုာ်န့ၣ် စ့လီၤ ကျိၣ်လီၤ. စ့ကျိၣ်သ့ၣ်တဖၣ်န့ၣ် မ့ၢ်တအိၣ်ဘၣ်န့ၣ် ပပှၤကလုာ်န့ၣ် ဟးဂီၤတန့ၢ်နီတခီ, တလီၤဖးနီတဘျီ, ခီဖျိလၢတၢ်သူၣ်ကွံသးကွံ, တၢ်သူၣ်လီသးကွံသ့ၣ်တဖၣ်န့ၣ် ခ့ပှၤကညီလၢလီၢ်ကီၢ် တၢ်သူၣ်လီသးကွံန့ၣ် အါကတၢၢ် KNU ခိၣ်နၢ်လီၤ. အဘၣ်လဲၣ်, အမ့ၢ်ပာ်အၢပခိၣ်နၢ်လၢအလီၤမုၢ်လီၤဖးတဒူၣ်န့ၣ် လၢအဝဲသ့ၣ်ကျါန့ၣ် အဝဲသ့ၣ်ကမၤအီၣ်မၤအီန့ၣ် ကဘၣ်ခွဲလီၤဒၣ်လၢန့ၣ်တစဲးလၢတစဲးအဃိန့ၣ် အသးဘၣ်ဒိ သ့ၣ်ညါ, နေပြည်တော်ဝင်ပြီနဲ့, 3 နှစ်ကျော်ပြီ နေပြည်တော်ဝင်တာ, နေပြည်တော်ဘာမှမဖြစ်သေးဘူး။ အခုတောင်မှ ဒုက္ခရောက်နေတာ ငါတို့ရဲ့ပြည်သူ, ဒုက္ခရောက်နေတာ ငါတို့ရဲ့စစ်သားတွေ, ဘာကိုမှမလုပ်ပေးနိုင်တဲ့လူတွေ. သုမ့ၢ်က့ၤကွၢ်ကဒါက့ၤန့ၣ် အဝဲဒၣ် အယီၢ်ဖျါရှဲရှဲလီၤ သုးခိၣ်သုးနၢ်န့ၣ်, နကွၢ်ယၤစၢ်မး သုးက့ခိၣ်ပှဲၤဂၤလဲၣ် ဟံၣ်အိၣ်လၢယိၤကီၢ်ပူၤကိးဂၤဒဲးလီၤ. ကီၢ်ရ့ၣ်ခိၣ်ပှဲၤဂၤလဲၣ် ဟံၣ်အိၣ်လၢယိၤကီၢ်ပူၤ ကီၢ်ပယီၤဝ့ၢ်တကူၣ်လဲၤလဲၤလီၤ. အန့ၣ်န့ၣ် ပှၤဒိးန့ၢ်နသုထံဒိးန့ၢ်သုကီၢ်, ပှၤဘၣ်ကီဘၣ်ခဲပိာ်သုခံလၢထံလီၢ်ကီၢ်ပူၤမးတဘူၣ်ဘၣ်, ပှၤယံၤစဲးမးတဘူၣ်ဘၣ်န့ၣ်, သုတဲလၢသုးခိၣ်သုးနၢ်မၤလၢသုဂီၢ်န့ၣ်ဖဲလဲၣ်. ကၠီၤအဲၣ်နၤတဲဒၣ်ယဲလဲၣ် Youth Empower Program အဘျုးတအိၣ်ဘၣ်. ကဟးမၤတၢ် program ကဆၣ်ဖျါလီၤလၢငါတို့က ပမၤတၢ်လၢပပှၤကလုာ်အဂီၢ်ကဲအံၤကဲန့ၣ်, ကၠီၤအဲၣ်နၤအတၢ်အိၣ်မူ, ပှၤသ့ၣ်ညါနတၢ်အိၣ်မူလၢာ်လံ, ကီၢ်ရ့ၣ်ပျံၤတဝဲန့ၣ်လဲၣ်ကတၢၢ်လီၤ. န youth ကံၣ်လီၤဖဲကံၣ်လီၤ, နကဟးကွဲန့ၢ်ဖိဒံဖိသၣ်, မၤခီတၢ်သိၣ်လိန့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်သနာ်က့န့ၣ် သုမၤဖဲသုကမၤ, သုမ့ၢ်တပာ်လီၤသးလၢသုမၤလၢသုထံကီၢ်ဒီးပှၤကလုာ်အဂီၢ်ဘၣ်န့ၣ် ဖျိထီၣ်ဝဲ empower, youth empower program တၢ်ဒုး program, president program, government program အဘျုးအဖှိၣ်တအိၣ်ဘၣ်. သုဟးမၤအီၣ်သုမဲာ်လၢမုၢ်ထီၣ်တက့ၢ် မုၢ်နုာ်တက့ၢ် သုတၢ်အိၣ်မူဝဲန့ၣ် တလိၣ်လၢပဘၣ်တဲဘၣ်. ငါပြောမှ နင်တို့သိတာမဟုတ်ဘူး။ ငါမပြောလဲ နင်တို့ကိုယ် နင်တို့သိတယ်။ လူလိမ်လူညာတွေနော်။ Scammer တဲ့ ငါတို့ ငါဟာ ဘာလဲ KTLA ခေါင်းဆောင်တွေကတော့ မင်းမင်းနဲ့ KTLA နေ ခေါ်တာလဲ scammer ယကတဲနၤ ပှၤ scammer နာ်က့န့ၣ် သုကိးလၢ scammer သုက့ၤကွၢ်လၢသုး KNU ခိၣ်နၢ်န့ၣ် မ့ၢ်အိၣ်လၢ social media ဟီၣ်ခိၣ်ဒီတဖျၢၣ်ကဲ scammer, human trafficking ဟးဂီၤလၢာ်လံ. လဲၤတသ့က့ၤတသ့နီတကၠိၢ်ဘၣ်. လဲၤလၢအမဲာ်ညါပှၤကမၤလၢအမဲာ်ညါ, က့ၤလၢလီၢ်ခံပှၤကမၤလၢခံပူၤ, ဘၣ်ပီၢ်လီၤဝဲန့ၣ်. သုဘှီလိာ်သးသုမ့ၢ်သ့ဒီးသ့, သုဘှီလိာ်သးမ့ၢ်တသ့ဘၣ်န့ၣ်, တဲနၤ ခဲကဲမးပယီၤကနၢထီၣ်လီၤ. နိုင်ငံရေး ပယီၤဖီၣ်လိာ်သးလၢယိၤ, နသုကဲပှၤကညီသုထံသုကီၢ်သုဘၣ်သုအိၣ်လၢတၢ်ဘၢၣ်စၢၤ, သုကနၢညါနမုၢ်လၢ်တဂ့ၤ, သုမ့ၢ်တဃူတဖိးဘၣ်န့ၣ်. ဒီနံၤအီၤဒ်န့ၣ် ခွံဘျ့ခိၣ်ဖဲန့ၣ်လဲၤလိၤလီၤ. သုကဲခိၣ်ကဲနၢ်သုကဲမတၤဒ်လဲၣ်. ဆ့ၣ်နီၤခွံဘျ့သုခိၣ်ဖဲန့ၣ်, မ့မ့ၢ်လၢအပှၤလၢထံချၢကီၢ်ချၢဒ်န့ၣ်, ဂဲၤလိာ်ပရဲၣ်လိာ်ကျိသီသံၣ် campaign တီနီ campaign ပှၤလံၢ်, တၢ်တကဲထီၣ်နီတမံၤမံၤဘၣ်. ပှၤကညီတသဲးဟးဃ့အီၣ်ကမျၢၢ်ထံဖိကီၢ်ဖိကျိၣ်စ့, ဟး scam ဝဲဒၣ်ပှၤထံဖိကီၢ်ဖိလၢတကျၢၤသံတကျၢၤခီဘၣ်န့ၣ်. လၢညါခါသီသံၣ် campaign ဒီး ဆိကမိၣ်လၢကမၤမိၢ်နီၢ်, ပှၤမၤစၢၤညါစ့အကျိာ် 100 ဘျဲၣ်. တီနီ campaign ပှၤသ့ၣ်ညါထီၣ်က့ၤတၢ်အိၣ်သး, အံၤပရဲၣ်လိာ် campaign န့ၣ်, ယတဲနၤ, သးမၤလီၤဆံၣ်ထဲလဲၣ်, အကန့ၢ်ထဲလဲၣ်. ဝဲန့ၣ်န့ၣ် ထံဖိကီၢ်ဖိတၢ်ဆီၣ်ထွဲမၤစၢၤ, ထံဖိကီၢ်ဖိတၢ်နာ်ခိၣ်နၢ်န့ၣ် ကအိၣ်လၢတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် အမဲာ်ညါလီၤ. အအံၤမ့ၢ်ပာ်လီၤဒၣ်အကလီၢ် 100, မ့ၢ်န့ၢ်ဖဲလၢအကလီၢ် 20 သ့ၣ် အကလီၢ် 10 သ့ၣ်န့ၣ်, ဝဲန့ၣ်သုဘၣ်သ့ၣ်ညါလီၤသုသးလၢ ကမျၢၢ်တၢ်နာ်သုတအိၣ်လၢၤဘၣ်. တၢ်လၢခိၣ်နၢ်န့ၣ် ကဘၣ်အိၣ်ဒီးကမျၢၢ်တၢ်နာ်, နကမျၢၢ်ဘၣ်တနာ်နသု, သုကစဲးမၤ နိုင်ငံရေး ဖဲလဲၣ်. ကလဲၤလၢ federal လၢ KNU အကျါလီၤ, ကလဲၤ federal တနီၤ, ကလဲၤ independent တနီၤ, ခံဖုလံ. DKBA BGF နမ့ၢ်ဟ့ၣ်အီၤတၢ်လီၢ်တက့ၢ် မၤအီၣ်ဒၣ်မ့ၢ်သ့န့ၣ်ဘၣ်လီၤ, အတခဲတၢ်နီတမံၤမံၤဘၣ်. PC တဒူၣ်န့ၣ်နာ်က့ ခဲတၢ်နီတမံၤမံၤဘၣ်. အဃိန့ၣ် ပမ့ၢ်ဘၣ်က့ၤကွၢ်က့ၤတၢ်မၤသးလၢထံလီၢ်ကီၢ်ပူၤခဲန့ၣ် လၢသုကန့ၢ်သုထံသုကီၢ်န့ၣ် ဆိကမိၣ်တဂ့ၤ. တညီဘၣ်. အအံၤဒဲကဝီၤပူၤ တၢ်ဃ့ထီၣ်မးဃ့ထီၣ်လီၤ. ကွၢ်ပၠးမး, တၢ်ဃ့ထီၣ်မးဃ့ထီၣ်န့ၣ် အိၣ်ခိးကွၢ်ပၠးမး. ယိၤမ့ၢ်က့ၤနီၣ်ထံၣ်ဒဲကဝီၤခွံဘ့ၣ်လၢာ်န့ၣ် ကကွၢ်ဘၣ်စၢၤဝဲ, သုခိၣ်သုနၢ်ကရဲၣ်ကျဲၤန့ၢ်သုတၢ်လီၢ်တၢ်ကျဲဖဲလဲၣ်လၢသုကက့ၤ အကဒိးထီၣ်သုလၢသုဟံၣ်ပူၤတယုၢ်ယၤ, ကဲသိးလၢညါခါ 1997 အဝဲဒၣ်သုးက့လွံၢ်လီၤန့ၣ်, ကွဲးထူဝ့ပှၤဘၣ်ကိးဘၣ်ကဲထီၣ်လၢကွဲးထူဝ့ဟံၣ်ပူၤ, ကွဲးထူဝ့နီၣ်ထံၣ်လီၤလီၤ, တမ့ၢ်အမျိုးဘၣ် ကွဲးထူဝ့တတူၢ်လိာ်ဘၣ် နသုသ့ၣ်ညါ. အန့ၣ်န့ၣ် သုဘၣ်သ့ၣ်ညါသုခိၣ်သုနၢ်အတၢ်ပာ်သး ဘၣ်ဆီ အဲၣ်နၤ ဖိလံ, ပှၤတဒူၣ်န့ၣ် မ့ၢ်အိၣ်ဒံးလၢတၢ်ပၢၢ်ဆၢအပူၤန့ၣ်, မၤထီၣ်ဖဲလဲၣ်, Youth Empower Program, President Program, program ဖဲပက program, အတကြၢးသးနီတကၠိၢ်နီတတီၤဘၣ်, အတကျၢၤသံဘၣ်. မၤအိၣ်မဲာ်မၤအိၣ်နါလၢကမျၢၢ်ထံဖိကီၢ်ဖိအမဲာ်ညါလီၤ. အိၣ်န့ၣ် ဟးကူၣ်သံကူၣ်ခးသံလိာ်သး, ပှၤတဂၤန့ၣ်မ့ၢ်တဲတၢ်မ့ၢ်တၢ်တီန့ၣ်, ဟးငါလီၤပှၤညီမ့ၢ်ပှၤမၤသံ တၢ်အိၣ်မူ, ဝဲန့ၣ် အလုၢ်အလၢ်အိၣ်ကဲန့ၣ်မး. နကွၢ်လၢဖု ဖုထံးမီၤအခ့န့ၣ်, တဲဖုထံးမီၤလၢ နတဘၣ်ဆဲးလီၤသးလီၢ်ခၢၣ်သးမတၤဒုမတၤဒုဘၣ်. ပှၤကညီလၢလဲၤဆဲးလီၤတဲလၢဖုထံးမီၤခၢၣ်စးအိၣ်တဂၤဒံး, တဲအီၤလၢ ဖုထံးမီၤတၢ်ဂ့ၢ်တၢ်ကျိၤဝဲန့ၣ် ဖုထံးမီၤတသ့ၣ်ညါမနုၤလဲၣ် အိၣ်ခူဖုထံးမီၤ, မုၢ်ဆ့ၣ်ထီၣ်တနံၤဃီန့ၣ် လံာ်တဘ့ၣ်န့ၣ်လဲၤတုၤလၢပှၤတဂၤန့ၣ်ဟံၣ်ပူၤန့ၣ်, နကိာ်ပူၤန့ၣ် နမ့ၢ်ပ့ၤဒီးပ့ၤ နမ့ၢ်တပ့ၤဘၣ်ခီဒ်န့ၣ် နကထံၣ်ဘၣ် တၢ်ကီတၢ်ခဲမနုၤလဲၣ်န့ၣ် ပတအါမးခါဘၣ်. ဆၢန့ၢ်ပှၤလံာ် တုၤလၢပှၤတဂၤန့ၣ် တဲဖျါထီၣ်ဖုထံးမီၤ အတၢ်ဖံးတၢ်မၤတဘူၣ်ဘၣ်န့ၣ်, အန့ၣ် KNU ခိၣ်နၢ်အလုၢ်အလၢ်သကဲးပဝး ကွဲးထူဝ့မ့ၢ်အိၣ်တ့ၢ်ဒံး, ထူထူလဲအဆွေမျိုး, ရောစကဲအဆွေမျိုး, ကယဲၢ်မ့ၢ်ပှၤအၢပှၤသီအဆွေမျိုးတဒူၣ်န့ၣ် မ့ၢ်အိၣ်ဒံးလၢကညီဒီကလုာ်စၢဖှိၣ်ကရၢအတၢ်ဖံးတၢ်မၤအပူၤဒ်န့ၣ်, ကညီကီၢ်ကန့ၢ်န့ၣ် ဆိကမိၣ်တဂ့ၤ. ကညီကီၢ်ကလဲၤဖဲလဲၣ်, လၢပယီၤအစုပူၤန့ၣ် ကဲကဲလဲၤလီၤလၢပယီၤစုပူၤတရိးစုပူၤလၢာ်လံ, ပယီၤပၢတက့ ပတရိးပၢတက့လၢာ်လံဧါ. အဝဲသ့ၣ်အီၤဒုးဟဲ, အဝဲဒၣ်ဟဲခိးသးလၢ ယိၤကီၢ်ပူၤန့ၣ်, အန့ၣ်န့ၣ် ပှၤမၤလၢသုဂီၢ် သုကနာ်အီၤဒံး, ပှၤကညီလၢကနၣ်လၢယတဲအခိၣ်အနၢ်တမုာ်ဘၣ်တဒူၣ်န့ၣ် ယတဲသု, အိၣ်ဒီးတၢ်လၢ အကစၢ်ဆွေကစၢ်မျိုးတဒူၣ်န့ၣ် တဲသုဆွေသုမျိုးမ့ၢ်တအဲၣ်ဘၣ်န့ၣ်, သုဆွေသုမျိုးမၤတၢ်မ့ၢ်တဘၣ်ဘၣ်န့ၣ်, တဲသုကစၢ်န့ၣ်, သုဆိကမိၣ်န့ၣ် ယတဲမုာ်မးသနီၤ သုဆွေသုမျိုးအဂ့ၢ်န့ၣ် အအံၤကွဲးထူဝဲန့ၣ် မတၤတဂၤယွ့ထီၣ်လၢကီၢ်ခိၣ်တဂၤလီၤ. ဟါ, ပှၤတယွ့ထီၣ်တဂၤဘၣ်. တၢ်အိၣ်ဖှိၣ်သရၣ်အီၤဒီး ပှၤယွ့ကီၢ်ခိၣ်ကီၢ်နၢ်န့ၣ် လဲၤဘၣ်ဆဲးလီၤမနုၤလဲၣ်, ဘၣ်ဒွဲၣ်ဝီဝဲမဲလၢပျီ. တၢ်အိၣ်ဖှိၣ်သရၣ်နာ်က့ တၢ်အၢတၢ်သီလဲၤလဲၤလီၤ. တဂၤမးတဂ့ၤတဝါဘၣ်. တဂၤမးတမၤလၢထံကီၢ်ပှၤကလုာ်အဂီၢ်ဘၣ်. တၢ်အၢတၢ်သီကစၢ်တၢ်မၤသံမၤဝီ ကစၢ် mafia ကစၢ် scammer ကစၢ်လဲၤလဲၤ, scam တပှၢ်တၢၢ်ကစၢ်ပှၤကလုာ် 76 နံၣ် ကဲဒိၣ်ကဲထီထီၣ်ဝဲသ့ၣ်ကစၢ်လီၤ. အထံလီၢ်ကီၢ်ပူၤတၢ်လဲၤထီၣ်လဲၤထီတအိၣ်နီတမံၤမံၤဘၣ်. ကူၣ်သ့စဲးလးဝဲၤကျိၤဒီး ဟ့ၣ်လီၤကျိၣ်စ့တလၢတပှဲၤဘၣ်. ပိာ်မုၣ်ကရၢတကပၤဟ့ၣ်လီၤကျိၣ်စ့တလၢတပှဲၤဘၣ်. က့ၤသူၣ်ထီၣ်လၢကစၢ်ဟံၣ်ကစၢ်ဃီ က့ၤမၤလဲၢ်မၤဖိသၣ် က့ၤမၤအီၤလၢတလၢမုၣ်ပယီၤမုၣ်တဒူၣ်န့ၣ် အန့ၣ်သု KNU ခိၣ်နၢ်, အအံၤအကၠၢဖၠးတခါအံၤနာ်က့န့ၣ် ပယီၤတၢ်ဆီၣ်သနံးပှၤလၢတၢ်ဒုးတၢ်ယၤအီၤလီၤ. အအံၤဖုဘီမ့ၢ်တဲလၢ ပတၢ်ခးအီၣ်န့ၣ် ပခးပတၢ်မၤအီၣ်ပမၤလီၤ ပှၤဒူၣ်န့ၣ်တၢ်ဂ့ၢ်တကစၢ်ရှင်းလီၤ. အတန့ၢ်ဘၣ်. ပဒုးလံဒီး ကဘၣ်ကဲထီၣ်တၢ်တမံၤမံၤသၢ. အိၣ်န့ၣ်ကမၤဝံၤလၢတၢ်တဲန့ၣ် တဲသ့ဝဲလဲၣ်. အအံၤကွဲးထူဝဲန့ၣ် အမံၤလီၤလၢအဝဲဒၣ်ယိၤတၢ်ကစီၣ်ပူၤလံ. ကွဲးထူဝဲန့ၣ် အိၣ်လၢယိၤကီၢ်လီၤ သုဃုဖီၣ်အညီလီၤ. မ့မ့ၢ်လၢဆံတူၢ်သ့ၣ် တ့ၢ်ဝဲသ့ၣ် မီၢ်သိးသ့ၣ်န့ၣ် အိၣ်လၢကစၢ်ကီၢ်လီၤ သုလဲၤဖီၣ်ဘၣ်ကီ, ဖီၣ်ဖဲကွဲးထူဝဲန့ၣ်, ဖီၣ်ဖဲကွဲးထူဝဲ ရီစခ့တဒူၣ်န့ၣ်, ရီစခ့အဖိခွါန့ၣ်မးန့ၣ် ကဲထီၣ်ဆိက့ၤဖးမၤနံၤစၢၤဖးဒိၣ်ဒီတဂၤညါ. နလဲၤကွၢ်လၢပယီၤသိသၣ်ဆဲးန့ၣ် လၢအမၤတယါတဒူၣ်န့ၣ်, ပယီၤတၢ်ရဲၣ်တၢ်ကျဲၤ ယိၤတၢ်ရဲၣ်တၢ်ကျဲၤခဲလၢာ်ခဲဆ့လီၤ. ဝံၤန့ၣ်တရိးလၢတဲလၢအပှၤကလုာ်လီၤမၢ်မနုၤဒီး တရိးကစၢ်လီၤ ဟဲတ့ထီၣ်လၢပှၤကညီကီၢ်ပူၤန့ၣ် တဘၣ်ဆဲးလီၤပှၤကညီနီတမံၤမံၤဘၣ်. ကွဲးထူဝဲနာ်က့ မ့ၢ်တလဲၤစဲမံၤ မ့ၢ်တငါလီၤဟီၣ်ခိၣ်ဘၣ်နာ်က့ တၢ်ဂ့ၢ်ဝဲကဲထီၣ်တသ့ဘၣ်. တၢ်အခိၣ်သ့ၣ်န့ၣ် ကွဲးထူဝဲလီၤ. KNU ခိၣ်နၢ်ဒိၣ်ကတၢၢ်လၢကွဲးထူဝဲန့ၣ်လီၤ. အဘၣ်လဲၣ်, အဘၣ်အိၣ်လၢပှၤဘၣ်တူၢ်လိာ်အီၤဒံး တုၤဒၣ်လဲာ်လၢဖိလ့န့ၣ် အစိကမီၤဒိၣ်တဒိၣ်န့ၣ် တဲနၤ, တကျၢၤသံနီတနီတမံၤဘၣ်. ကူၣ်အၢကူၣ်သီတၢ်တကပၤန့ၣ် စိကမီၤဒိၣ်. အဃိန့ၣ် ကလီၢ်ခၢၣ်သးမးနီဟးထီၣ်လၢသုးက့ခိၣ်တဘူၣ်ဘၣ် သုဆိကမိၣ်ပျးမး. အန့ၣ်တၢ်မ့ၢ်တၢ်တီပာ်လၢသုပှၤကလုာ်အကျါ, ဟါ, ပာ်နီတမံၤမံၤဘၣ်. NUG နာ်က့မၤမတၤလဲၣ် တမၤတၢ်နီတမံၤမံၤဘၣ်. ဘာမှထင်ကြီးစရာတစ်ခုမရှိဘူး သူတို့. ကဲသိးပပှၤကညီသူၣ်လီၤသးတန့ၢ်ဘၣ်, ပပှၤကညီကဘၣ်ကီဘၣ်ခဲ, ပပှၤကညီတန့ၢ်ကဲထံအကီၢ်ဘၣ်န့ၣ် ပယီၤမၤဝဲကဲကဲန့ၣ်လီၤ. တၢ်လၢပယီၤန့ၣ် ပယီၤလီၤ. အခံပူၤတဆူဃီဒ်ဒ်သိးလီၤ. နလဲၤကွၢ်လၢအဝဲသ့ၣ် comment တနီၤန့ၣ် နင်တို့ကရင် နင်တို့နိုင်ငံထူထောင်မယ်ဆိုတာ နင်တို့နိုင်ငံကဘယ်မှာလဲတဲ့. အန့ၣ်တၢ်တဲဆဲးတၢ်န့ၣ် အန့ၣ်တမ့ၢ်လၢပယီၤလၢ အိၣ်လၢမ့ၤအီၤလဲၤစုဒုးတီၤလိၤဖးလၢ်ဘၣ်. ပယီၤလၢ ဟဲခးလၢပှၤကညီ PDF တဒူၣ်န့ၣ်လီၤ ကွဲးလံန့ၣ်. ပမၤလူမျိုးကြီးဝါဒန့ၣ် စိတ်ဓာတ်ထဲမှာ သူတို့စိတ်ထဲမှာ ဘယ်တော့မှမပြောဘူး. အဝဲတလီၤမၢ်နီတဘျီဘျီဘၣ်. တၢ်ခဲလၢာ်ခဲဆ့န့ၣ် ပယီၤန့ၣ် ကဘၣ်ဒိၣ်စိလီၤ. နကွၢ်စးလၢအဝဲသ့ၣ်ဆၣ်န့ၣ်မး, ဆၣ်န့ၣ်က့ၤအိၣ်ကဒါတဖျၢၣ်ဃီန့ၣ်, ကဲသိးကွဲးထူဝဲတၢ်မုၢ်လၢ်ကွၢ်စိလၢတခုတဲသိးတၢ်မဒီး မတၤမးတယွ့အီၤဘၣ်, အလဲၤယွ့သးလၢ Congress ပူၤလၢကီၢ်ပယီၤပူၤန့ၣ် လၢအမဲာ်သၣ်အီၤဒုးလီၤဂာ်ကဲသိးဒီးလၢအဝဲဒၣ် တၢ်အၢတၢ်သီကစၢ်ပိာ်နါ, တၢ်နါ, ဟးအီၣ်တူၢ်အီၣ်ကလိၤတၢ်ထီကလဲာ်. အအံၤအဝဲသ့ၣ်တဲဆါဒၣ်ဖုန့ၣ်ဒၣ်န့ၣ် ကဲ scammer မတၤဒု, scammer နာ်က့န့ၣ် အမံၤတထီၣ်လၢ social media အဖီခိၣ်လၢဟီၣ်ခိၣ်ဒီတဖျၢၣ်ဘၣ်, ဒီးတဘၣ်ဆဲးလီၤသးလၢ နိုင်ငံရေး ဘၣ်. တဲဖုန့ၣ်ဒါဖဲတဲဖုန့ၣ်ဒါ, အ KNU ခိၣ်နၢ်တၢ်ဖံးတၢ်မၤမုၢ်မဆါတနံၤအံၤ, ကမျၢၢ်တၢ်နာ်အီၤမးတအိၣ်န့ၣ်, ကမျၢၢ်တၢ်သူၣ်ဟးဂီၤသးဟးဂီၤကအိၣ်ဧါ. ကမျၢၢ်ကဘၣ်ဖီၣ်ထီၣ်စုကဝဲၤဝဲ, လၢသုးက့လွံၢ်န့ၣ် ကမျၢၢ်တဲဝံၤလံ, KNU မ့ၢ်ဘှီသးဒီးဘှီ, မ့ၢ်တဘှီဘၣ်ဒီး ကမျၢၢ်မ့ၢ်က့ၤထီဒါကဒါဒုးဒွးဘၣ်. အဃိန့ၣ် ဝဲဒၣ် Youth Empower, Youth Empower Program နမိၢ်လံၤနဟးမၤတၢ်ယဲန့ၣ် နဟးပာ်ပၠးသးအီၤလီၤ ကျၢၢ်သံဘၣ်. နကွၢ်ကၠီၤအဲၣ်နၤအမဲာ်သၣ်န့ၣ်မး, နၤနမးန့ၣ် အဝဲဒၣ်ဟၢတၢ်ဖိဃၢ်ဒံး မ့ၢ်တဲန့ၣ် ပာ်လၢပှၤကလုာ်အဂီၢ်, မၤလၢကစၢ်မါဖိသၣ်အဂီၢ်, မၤလၢကစၢ်တၢ်ဘၣ်ဘျုးအဂီၢ်လဲၤလဲၤလီၤ. သုးက့လွံၢ်န့ၣ် အၢတအၢန့ၣ်တဲနၤ, UN ကလဲၤဝဲလီၤလၢတၢ်ကိးပူၤမးတန့ၢ်ဘၣ်. ဝံၤန့ၣ်ပှၤကညီလၢအဆီၣ်ထွဲမၤစၢၤတၢ်လၢတၢ်ချၢ ကလဲၤဝဲလီၤမၤစၢၤတၢ်လၢသုးက့လွံၢ်န့ၣ် အဝဲသ့ၣ်ခိၣ်နၢ်တဝၢ်တတူၢ်လိာ်နီတဂၤဘၣ်. အဘၣ်လဲၣ် သးကိၣ်လၢ တၢ်ဂ့ၢ်တၢ်ကျိၤတၢ်မၤအၢမၤသီလၢမၤဝဲသ့ၣ်တဖၣ်န့ၣ် ကမျၢၢ်ကတဲဘၣ်ပှၤကညီအဃိန့ၣ် သရၣ်မုၣ်အီၣ်ခံဂၤသၢဂၤလၢဟဲဆဲးကျိးယၤ ဘၣ်သးလဲၤမၤစၢၤပှၤကညီလၢသုးက့လွံၢ်န့ၣ် ဘၣ်ကီဘၣ်ခဲဒီဒူၣ်ဒီထၢ ဘၣ်ကီဘၣ်ခဲတမ့ၢ်လၢပယီၤမၤနၢၤမၤဖှီၣ်, ဘၣ်ကီဘၣ်ခဲလၢကစၢ်ပှၤကလုာ်မၤနၢၤမၤဖှီၣ်လီၤဒီး, အဃိန့ၣ် နီတဂၤသရၣ်မုၣ်ဂၤန့ၣ် ကလဲၤဝဲလၢတၢ်ကိးပူၤ ကလဲၤဘှီဝဲဆါမ့ၢ်ဂ့ၤ, ကလဲၤကွၢ်ဝဲဘၣ်ကီဘၣ်ခဲမ့ၢ်ဂ့ၤန့ၣ်, မၤဝဲတန့ၢ်ဘၣ်. ပှၤတဟ့ၣ်အတၢ်ပျဲဘၣ်. ပှၤကညီတဂၤလၢကဟဲမၤစၢၤကမျၢၢ်လီၤဒီး နတဟ့ၣ်အတၢ်ပျဲဘၣ်န့ၣ် နတၢ်ဖံးတၢ်မၤလၢ နတအဲၣ်ဒိးလၢကမျၢၢ်တဲဖျါပှၤသ့ၣ်ညါဘၣ်န့ၣ် မနုၤလဲၣ်. အိၣ်ဒၣ်တၢ်မၤအၢမၤသီတဒူၣ်န့ၣ် နကွၢ်ကၠီၤအဲၣ်နၤအပျၢ်လီၤလၢနီၢ်ဆၢၣ်တိၣ်သ့ၣ်ကၠီၤရါသ့ၣ်တၢ်စံးတၢ်ကတိၤတဒူၣ်န့ၣ်မး, အန့ၣ်ကၠီၤအဲၣ်နၤအပာ်ဖျါထီၣ်ဒၣ်အပတီၢ်လီၤ. နကၠီၤရါမတၤခဲအီၤလဲၣ်, အိၣ်လၢအဝဲဒၣ်သဝီပူၤ အိၣ်လၢယိၤကီၢ်ပူၤ မတၤမးတခဲဘၣ်. နီၢ်ဆၢၣ်တိၣ်အိၣ်လၢ Netherlands ဟးမးတဘူၣ်နီတမံၤမံၤဘၣ်, ဟးတိဘၣ်ညီတခါမးတဖျိဘၣ်. အဝဲသ့ၣ်မ့ၢ်ဟးအါကွီၢ်ပှၤနါစိၤယါမါကစၢ် ဃဲသဲကစၢ်ယဲန့ၣ်န့ၣ်, အဝဲသ့ၣ်ပာ်ဖျါဒၣ်အဝဲသ့ၣ်အပတီၢ် အတၢ်ဖံးတၢ်မၤလီၤ. အဝဲန့ၣ်ကမျၢၢ်န့ၣ်သ့ၣ်ညါခဲလၢာ်ခဲဆ့လီၤ. နကလဲၤဖိကွဲးဝဲဒၣ်အဝဲသ့ၣ်တၢ်ဖံးတၢ်မၤလၢကျဲမနုၤဒ်တဘိလဲၣ်, တအိၣ်နီတဘိဘိဘၣ်. ကွၢ်လၢတၢ်ကစီၣ်သန့လၢ သိအီၤဝဲဒၣ်န့ၣ် ဘၣ်မနုၤအဃိသးလၢအဝဲသ့ၣ်တူၢ်လိာ်ဒၣ် KTLA တသ့ဘၣ်လဲၣ်. တူၢ်လိာ်ဝဲတသ့ဘၣ် ခီဖျိလၢအဝဲသ့ၣ်ဆါလီၤဝဲဒၣ် တၢ်လီၢ်တၢ်ကျဲလၢသုးက့လွံၢ်, တၢ်လီၢ်တၢ်ကျဲလၢသုးက့နွံ, တၢ်လီၢ်တၢ်ကျဲလၢသုးက့ဃုသ့ၣ်တဖၣ်န့ၣ်န့ၣ်, မ့ၢ်တူၢ်လိာ် KTLA, KTLA မ့ၢ်တမၤဒ်သိးဒီးအဝဲသ့ၣ်မၤဘၣ်ခီဒ်န့ၣ် ကကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်ဖးဒိၣ်အဃိန့ၣ် တူၢ်လိာ်ဝဲတသ့ဘၣ်လၢ စံးဘှါယဲအကျဲ, တူၢ်လိာ်ဝဲတသ့လၢတၢ်လုၢ်တၢ်လီအကျဲအီၤလီၤ. မ့မ့ၢ်လၢမၤတၢ်လၢပှၤကလုာ်အဂီၢ်လိၤလိၤဘျၢဘျၢ တၢ်လုၢ်တၢ်လီတပာ်ဘၣ်န့ၣ် အတူၢ်လိာ်ဝဲတသ့ဘၣ်န့ၣ် အလီၢ်တအိၣ်ဘၣ်. သုက့ၤဆိကမိၣ်ပဲာ်ထံနီၤဖးကဒါက့ၤ ကၠီၤအဲၣ်နၤတဲလၢသုးက့လွံၢ်န့ၣ် အဲၣ်ခွံအဟီၣ်ကဝီၤတမ့ၢ်ဘၣ်, အဝဲသ့ၣ်ဟီၣ်ကဝီၤ, မ့ၢ်ကၠီၤဖိလ့န့ၣ် ကဲဘၣ်သုးက့လွံၢ်ဖိဧါ. ဟါ, နကၠီၤအဲၣ်နၤန့ၣ်မ့ၢ်ကဲဘၣ်သုးက့လွံၢ်ဖိဧါ. ပှၤသုးက့လွံၢ်ဖိစုစံးန့ၣ်လၢ အဲၣ်ခွံ, ပှၤသုးက့လွံၢ်ဖိစုစံးန့ၣ်လၢ ပၢ်မှံ ဝံၤန့ၣ် ပှၤကညီအိၣ်လၢ KTLA အပူၤသ့ၣ်တဖၣ်န့ၣ် ပှၤသုးက့လွံၢ်ဖိစုစံးကိးဂၤဒဲးလီၤ. ပှၤကညီလၢဟဲပၢတၢ်လၢဒူၣ်န့ၣ် တမ့ၢ်သုးက့လွံၢ်နီတဂၤဘၣ်. အီၤလ့ဘၢၣ်အိၣ်လၢသုးက့ဃုလီၤပၢတၢ်လီၤ. ကၠီၤဖိလ့ အတကဲပှၤသုးက့ဃုဘၣ်, ကၠီၤလါထီၣ်ကဲပှၤသုးက့တၢ, နသုသ့ၣ်ညါ တၢ်လၢပှၤသုးက့လွံၢ်န့ၣ် သ့ၣ်ညါသုးက့လွံၢ်အဂ့ၢ်လီၤ. အဃိသတးန့ၣ် တမျၢ်တဖုန့ၣ် ဘၣ်မနုၤလၢဘၣ်ဆၢထၢၣ်ဒီး တမျၢ်တဖုန့ၣ် အကမျၢၢ်အါနမးန့ၣ်လၢ KNU ခိၣ်နၢ်လဲၣ်, တၢ်မ့ၢ်တၢ်တီအဃိ သုကဘၣ်သ့ၣ်ညါ ဖုဘီဒၣ်လဲာ်လဲၤအိၣ်ဖှိၣ်လၢကမျၢၢ်န့ၣ်သ့ၣ်ညါဝဲဒၣ်လီၤ. ပှၤဆၢထၢၣ်လၢ KTLA အါနမးန့ၣ် KNU, ခီဖျိလၢ KNU န့ၣ် မၤသံမၤဝီတၢ်, ဟံးတၢ်စိတၢ်ကမီၤ, မၤအၢမၤသီထံဖိကီၢ်ဖိ, မၤစံးဘှါယဲတုၤဒၣ်လဲာ်ထံဖိကီၢ်ဖိဘၣ်အီဝဲဒၣ်ကၠီၣ်မံသွဲအထံ, ခဲဆၢအီၣ်သံဘိကလၢာ်ဒီသဝီ အန့ၣ်န့ၣ် ယမၤလၢယပှၤကလုာ်အဂီၢ်ကၠီၤအဲၣ်နၤ, မၤလၢန program မ့ၢ်ဧါ, အဘျုးအဖှိၣ်တအိၣ်ဘၣ်, ပၢ်ပျၢ်တၢ်, ပြည်သူကို ဂျင်းထည့်တာ, နင်တို့ ဘယ်လောက်ပဲ ဂျင်းထည့် ဂျင်းထည့်, အခုချိန်မှာ အမှန်တရား အကုန်လုံး ပေါ်ကုန်ပြီနော်, နင်တို့ ဖင်မနာအောင် သတိထားဦး. ဒီစီးပွားရေးကောင်တွေပဲ ဘာဟာ ကိုယ့်ပြည်သူအတွက်နဲ့ အလုပ်မလုပ်ဘူးနော်, စီးပွားရေး စီးပွားရေး, ခဲကဲန့ၣ် လဲၤစဲထိမံလၢတရူး, စဲထိမံလၢယိၤ, လဲၤမၤအီၣ်ဒၣ်ဟၢ ကၠီၣ်မံသွဲခူၣ်ထူခူၣ်လၢလဲၣ်န့ၣ် ကမျၢၢ်ထံဖိကီၢ်ဖိန့ၣ် အဝဲအီဝဲဒၣ်ထံကျိတဘိန့ၣ်ဒီး နလဲၤခူၣ်ဖဲန့ၣ် ထံဖိကီၢ်ဖိကလဲၤအီက့ၤထံဖိလီၤ. ပှၤဘၣ်ထံၣ်ပယီၤလံ, ပှၤဘၣ်ပျံၤပယီၤလံ, ဖဲန့ၣ်အဝဲသ့ၣ်လဲၤမၤစီးပွားရေး ထံဒၣ်လဲာ်ဘၣ် တအီဘၣ်အ့စ့ဘၣ်. အါန့ၣ်သုးက့လွံၢ်ခိၣ်နၢ်အတၢ်အိၣ်မူ, အဝဲန့ၣ်ကၠီၤဖိလဲအတၢ်အိၣ်မူ, ကွဲးထူဝ့လၢလၢ တခုၣ်ထဲသိးတၢ်မဒီး ဟးဆါလီၤဝဲဒၣ်ကညီကီၢ်ဒီတဘ့ၣ်လၢသရိာ်ဝဲစုပူၤ, ဆါလီၤကညီကီၢ်ဒီတဘ့ၣ်လၢပယီၤစုပူၤန့ၣ် အတၢ်အိၣ်မူ, အါန့ၣ်န့ၣ် နသု KNU ခိၣ်နၢ်သုကတဲလၢလၢ အဂ့ၤအဝါန့ၣ် အဝဲဒၣ် တၢ်လီၢ်တၢ်ကျဲအိၣ် တၢ်စိတၢ်ကမီၤအိၣ်ဖဲအိၣ်, ကမျၢၢ်မ့ၢ်တဆီၣ်ထွဲဘၣ်, ကမျၢၢ်မ့ၢ်တပာ်ကဲသုဘၣ်န့ၣ် သုကဲခိၣ်ကဲနၢ်နာ်က့ အလၤကါလီၤ ပယီၤတဲဝဲဒၣ်. နကွဲးထူဝ့ဟးလၢတၢ်ချၢ, ပှၤမ့ၢ်ဘၣ်သးပာ်ကဲအီၤလၢအမဲာ်ညါနာ်က့, ပှၤသးပူၤန့ၣ် ပှၤကွၢ်ဆါမဲာ်ကိးဂၤဒဲးလီၤ. ကမျၢၢ်ဘၣ်ကီဘၣ်ခဲ ကမျၢၢ်မၤစၢၤလီၤကဒါ ကစၢ်သးကဒဲကဒဲ, နခိၣ်နၢ်တဒူၣ်န့ၣ် လဲၤမၤစၢၤဖဲလဲၣ်, ဟါ, တကျၢၤသံဘၣ်တနၤ, တၢ်နာ်သံလီၤကတၢ် ထီကလဲၤလဲၤလဲၤ သုက့ၤကွၢ်ပၠးစၢ်ကွၢ်မး, သုက့ၤကွၢ်ပၠးစၢ်ကွၢ်မး, သုးက့ 5 ဘၣ်ကီဘၣ်ခဲပသ့ၣ်ညါဘၣ်, သုးက့ 6 ဆံမွံအဘျီပသ့ၣ်ညါဘၣ်, သုးက့ 3 ဆံ, သုးက့ 4 န့ၣ် ပှၤတပာ်ဖျါကကြီဘၣ်. ပှၤကလဲၤမၤစၢၤတၢ်ဒၣ်လဲာ်ဝဲလဲၤဝါလီၤအတၢ်ခွဲးတၢ်ယာ်တအိၣ်ဘၣ်. ဆ့မိၣ်စၢ် အန့ၣ်န့ၣ် အဝဲသ့ၣ်ကတဲာ်ခဲဝဲ KTLA, တၢ်ဖံးတၢ်မၤလၢ KTLA န့ၣ် တဘၣ်ဒိဘၣ်ထံးပှၤဟီၣ်ခိၣ်ဒီတဖျၢၣ်, တဘၣ်ဒိဘၣ်ထံးအပှၤကလုာ်ဒီကလုာ်အသူးအသ့ၣ်အလၤကပီၤတအိၣ်နီတခါခါဘၣ်. KNU ခိၣ်နၢ်ဒ်သိးကွဲးထူဝ့ ကၠီၤဖိလဲ ကၠီၤအဲၣ်နၤ ကၠီၤဘၣ်ဆိ, ကၠီၤဒံၣ်ကွဲး, ကၠီၤနံၤ, ထူထူလ့, ရီကခဲ, ရီကခဲ ဆွေမျိုး ကွဲးထူဝ့ ဆွေမျိုး ခဲလၢာ်ခဲဆ့ အဝဲသ့ၣ်တၢ်ဖံးတၢ်မၤန့ၣ် မၤဟးဂီၤပှၤကညီအသူးအသ့ၣ်အလၤကပီၤ, မၤဟးဂီၤပှၤကညီဖိအထံအကီၢ်ဒီတဘ့ၣ်, မၤဟးဂီၤပှၤကညီဖိအမံၤဒီခဲလၢာ်ခဲဆ့. အဃိသတးန့ၣ် နက့ၤထိၣ်သတြီၤကဒါက့ၤ ကွဲးထူဝ့ KNU ခိၣ်နၢ်တၢ်ဖံးတၢ်မၤလၢ KTLA ကီၢ်ခိၣ်အတၢ်ဖံးတၢ်မၤလၢအဝဲသ့ၣ်တဲတရီတပါန့ၣ် ထိၣ်သတြီၤသ့တကဲးကဲးဧါ, နီတစဲးဝဲလဲၣ်. ကတဲအၢတဲသီ KTLA ဖဲကတဲအၢတဲသီ KTLA, KTLA အိၣ်သၢဂၤဒၣ်လဲာ်န့ၣ် ကမျၢၢ်တၢ်ဆီၣ်ထွဲမၤစၢၤအသးတလီၤဆံးဘၣ်. သုဂ့ၢ်သုကျိၤမး, အုၣ်နမးဒီးညၣ်အုၣ်, အုၣ်နမးဒီးတၢ်ဒိးဆံၣ်, အုၣ်နမးဒီးတၢ်ခဲလၢာ်ခဲဆ့လၢပှၤသံလၢ ဒီတနွံကျၢၤဘၣ်တခူၣ်လီၤဘၣ်တဒူၣ်န့ၣ်ဒံး တၢ်ခဲလၢာ်ခဲဆ့န့ၣ် အမူတံၤအီၣ်သးလၢသုဖီခိၣ်လီၤ. ခီဖျိလၢသုတမၤတၢ်ဖံးတၢ်မၤဘၣ်အဃိသတးန့ၣ် သုပှၤဖီၣ်စုကဝဲၤဖိသ့ၣ်တဖၣ်န့ၣ် လီၤမုၢ်လီၤဖးန့ၣ်လၢသုဃိ သုတဘၣ်ဆိကမိၣ်လၢပှၤတဒူၣ်န့ၣ် လီၢ်ကီၢ်စိလီၢ်ကမီၤလီၤဖးတမ့ၢ်ဘၣ်. နသုဒီးသုဖျုၣ်ဒီးတၢ်စိတၢ်ကမီၤအဃိသတးန့ၣ် သုပှၤကလုာ်န့ၣ်လီၤဖး သၢဒူၣ်လွံၢ်ဒူၣ်, သုကက့ၤပာ်ဖှိၣ်ထီၣ်ကဒါအဂီၢ်န့ၣ် ခီဖျိလၢစံးဘှါယဲၢ်အဃိန့ၣ် သုက့ၤပာ်ဖှိၣ်ထီၣ်သးတတိၤဘၣ်. သုသးကိၢ်လၢသုကဘၣ်နီၤလီၤလၢအံၤတစဲးလၢန့ၣ်တစဲးအဃိန့ၣ် တၢ်သူၣ်လီသးကွံတဒူၣ်န့ၣ် သုကဘၣ်က့ၤလၢ ယတဲနၤ ကဲသိးကွဲးထူဝ့သ့ၣ်န့ၣ် တချုးသံဘၣ်န့ၣ် ဘၣ်တူၢ်တၢ်ဒဲးဘးဒီဒူၣ်ညါ, ကဘၣ်တဲတမှံတၢ်ဒံး, ကဘၣ်တူၢ်ဒံးခဲစၢၣ်တၢ်ဆါဒံး, ကဘၣ်တူၢ်ဒံးလ့ဖဲးနၤတၢ်ဆါဒံး, အဝဲဒၣ်ကဘၣ်တူၢ်ဒံးဝဲဒၣ်ကဲသိးဒီး gastric တၢ်ဆါဒံး, လၢအမ့ၢ်ဝဲဒၣ် အစးအ့ယီဂၤ, သုသ့ၣ်ညါ ကွၢ်စၢ် Johnny လၢန့ၣ် အိၣ်တ့ၢ် 30% အသံန့ၢ်ဘၣ်, ပှၤဘၣ်ဝံထီၣ်ဝံလီၤနာ်က့သံန့ၢ်ဘၣ်, ဘၣ်ဝဲန့ၣ်လီၤ ဘၣ်တူၢ်မး, Johnny မၤဟးဂီၤဝဲဒံၣ်ဝဲဖိအဖိအမါဒီဒူၣ်ဒီး ဘၣ်တူၢ်, တူၢ်ကယီကယီ, အိၣ်ဖဲဘီကီးတၢ်ဆါဟံၣ်န့ၣ် တူၢ်ယဲန့ၣ်, တူၢ်အီၤ တၢ်လၢပကဲထီၣ်ပှၤကညီန့ၣ် ပဖှံလီၤယဲန့ၣ် ပဒိးန့ၢ်ဘၣ်တၢ်ကဲန့ၣ်လီၤ. ကဲသိးကၠီၤဖိလ့သ့ၣ်ခဲကနးတချုးသ့, ကၠီၤဖိလ့သ့ၣ်အစိအကမီၤမ့ၢ်လီၤမၢ်, အမ့ၢ်တအိၣ်မူလၢၤဘၣ်, အဖိအမါဃုအီၣ်ဆၣ်, မ့ၢ်တမ့ၢ်တကျၢၤစံးဘှါယဲဘၣ်, အဒံၣ်အဖိသ့ၣ်တဖၣ်န့ၣ် ကဲထီၣ်သဒီစါလၢာ် ကွဲးထူဝဲအဒံၣ်အဖိတဒူၣ်န့ၣ် မ့တမ့ၢ်လၢအပၢ်ဃိဘၣ် ကဲထီၣ်သဒီစါလၢာ်, မ့ၢ်တနီၤယဘၣ် မၢဆၢဘၣ်ဆၢလၢထံချၢကီၢ်ချၢ, လၢဆၢန့ၣ်အစ့တက့ၢ် ဘၣ်ဆၢထၢၣ်လၢကစၢ်ခီန့ၣ် သဒီစါလဲၣ်လဲၣ်. Johnny အဖိလၢဟဲထီၣ်လၢ နကွၢ်စၢ်ဒိၣ်စိလၢအပုၢ် ကၠီၤပဲပဲန့ၣ် ဟဲထီၣ်လၢအဝဲဒၣ် ကီၢ်ချၢန့ၣ် ကဲသဒီစါလီၤဒီး က့ၤလီၤလၢန့ၣ်မး လၢပၢ်တဂၤအစိအကမီၤအဃိန့ၣ် အဝဲသ့ၣ်မၤအီၣ်မၤအီသ့, သုက့ၤကွၢ်ပၠးစၢၤမး သဒီစါလဲၣ်လဲၣ်လီၤ. ဟံၣ်တအိၣ်ဃီတအိၣ်ဘၣ် ဟးအိၣ်လၢပှၤဟံၣ်ပှၤဃီ, ဖံးအီၣ်တမုာ်မၤအီၣ်တမုာ်, မိၢ်ပၢ်အိၣ်လၢထံလီၢ်ကီၢ်ပူၤ ဟးထၢမုၣ်ကမဲဖိၣ်ဃဲကျိၣ်စ့ ဆှၢထီၣ်မၤစၢၤအဝဲသ့ၣ်လၢထံချၢကီၢ်ချၢ, သုက့ၤကွၢ်ပၠးစၢၤ, ကဲသိးကၠီၤဖိလ့သ့ၣ်န့ၣ် ဘၣ်မနုၤအဃိသးလၢ အကဲထီၣ်ခိၣ်နၢ်ယဲလဲၣ်, အပၢ်အစ့ၣ် မ့မ့ၢ်လၢအပၢ်အစ့ၣ်ဘၣ်န့ၣ် ကၠီၤဖိလ့သ့ၣ်ကကဲထီၣ်မတၤဒ်လဲၣ်, တၢ်နီတမံၤမံၤဘၣ်, တၢ်တမ့ၢ်တၢ်ပှၤပှၤပိာ်ကျိၤ ကွဲးထူဝ့ မ့ၢ်တကွၢ်ဖိန့ၣ် ကၠီၤအဲၣ်နၤဘၣ်, လီၤလးလၢကၠီၤအဲၣ်နၤမၤဝဲခဲအံၤ ကၠီၤအဲၣ်နၤကဒိးန့ၢ်ဘၣ်, တမ့ၢ်လၢကၠီၤအဲၣ်နၤအကံၢ်အစီအိၣ်လၢပဒိၣ်တဂၤ, အဃိန့ၣ်သုကဘၣ်ကွၢ် ပှၤဟးလၢပှၤထံပှၤကီၢ်န့ၣ် ပှၤ success မ့ၢ်တသ့ဘၣ်န့ၣ် က့ၤလီၤမၤလၢတၢ်ပၢဆှၢပူၤန့ၣ် အကဟ့ၣ်နီၤ ကက့ၤဟ့ၣ်နီၤလီၤခီလီၤ မတၤဒ်လဲၣ်. ကက့ၤဟ့ၣ်နီၤခီလီၤလၢတၢ်လံၣ်တၢ်လီ, တၢ်တဂ့ၤတၢ်တဂိာ်တၢ်တသီၣ်ဘၣ်တဒူၣ်န့ၣ် နကွၢ်စၢ်ဖုသုးခိၣ်ကျၢၢ်နဒါ အတခွါတဂၤန့ၣ်မး, ဆွ့ရိတဂၤန့ၣ် အိၣ်လၢထံလီၢ်ကီၢ်ပူၤဒီး ပှၤကညီမၤတၢ်ကမၣ်အစံၣ်ဖျိး, ခဲခဲအံၤက့ၤလီၤမၤကဒါတၢ်ဟဲထီၣ်လၢထံချၢကီၢ်ချၢမၤတၢ်နီတဘျီဘျီ, ပှၤက့ၤသိလၢတၢ်ပၢဆှၢအပူၤ, ပှၤတဒူၣ်န့ၣ် ပှၤမၤဟးဂီၤတၢ် ဒီးပှၤကညီလၢအဟူးဂဲၤလၢထံချၢကီၢ်ချၢလၢတီနံၤအဂီၢ် ကွဲၤထူဝ့အဂီၢ်သ့ၣ်တဖၣ်နာ်က့, နသုလဲၤကွၢ်ဝဲဒၣ်အမဲာ်သၣ်န့ၣ်, အဖံးတၢ်မၤတၢ်အကၠီတ့န့ၣ်ဂၤဂၤက့ၤဧါ, နီတဂၤဘၣ်. ဟးမၤ, ဟးမၤတအိၣ်ထီၣ်ဒၣ် မတၤဒု community, မတၤဒု community ဝဲမၤအီၣ်ဆၣ်ယဲန့ၣ်လီၤ. လၢတသ့လဲၤတသ့လဲၤဘၣ်တဒူၣ်န့ၣ် မၤဆ့ၣ်နီၤလုၢ်အီၣ်ယဲန့ၣ်လီၤ. ကၠီလဲၤလၢစီဆှံတဘ့ၣ်, လဲၤထီၣ်လၢသရိာ်ပူၤ ပာ်လီၤတၢ်အိၣ်ဖှိၣ်သရၣ်လိၤလိၤ မတၤဒုလိၤလိၤ ဟးထီၣ်လံာ်စီဆှံကၠိလၢလါခိၣ်, အခိၣ်မ့ၢ်ပှဲၤလီၤန့ၣ်လဲၤမး, ပာ်အီၣ်သးလၢလံာ်စီဆှံကၠိ, ဘၣ်ဒီးဟးမၤအီၣ်မၤအီၣ်တၢ်ယဲန့ၣ်လီၤဒီး, တမ့ၢ်အဖံးအီၣ်မၤအီၣ်အကၠီတ့နီတဂၤ. ပှၤတဒူၣ်န့ၣ်နာ်က့ မ့ၢ်ဃ့တၢ်ဆီၣ်ထွဲမၤစၢၤလၢထံလီၢ်ကီၢ်ပူၤ ဆိန့ၣ်မၤစၢၤန့ၣ်န့ၣ် တၢ်ယုၢ်, ဟးလူၤမၤလၢပှၤကမျၢၢ်ကျါ, လၢပှၤတဝၢကျါန့ၣ် အတၢ်အိၣ်မူန့ၣ်, ပှၤတဒူၣ်န့ၣ်အတၢ်အိၣ်မူ အန့ၣ်န့ၣ်, အမတၤဒုအတၢ်လဲၤထီၣ်လဲၤထီအိၣ်လဲၣ်တဲဒ်, တအိၣ်နီတမံၤ, ၡိလီၤခိၣ်မၤအီၣ်တၢ်တမုာ်နီတဂၤ. ခဲခဲအံၤဒီး ပှၤပျုၢ်တၢ်ဘူၣ်တၢ်ဘါအိၣ်တဒူၣ်ဒံး, ပျုၢ်ဒီးတၢ်ဘူၣ်တၢ်ဘါတဒူၣ်န့ၣ်န့ၣ်, မ့ၢ်ယတထံၣ်လၢပှၤပျုၢ်တၢ်ဘူၣ်တၢ်ဘါဒ်သိးခဲခဲခဲနီတဘျီဘျီဘၣ် တၢ်အိၣ်မူမူ, ခဲခဲန့ၣ် လၢတၢ်ဘူၣ်တၢ်ဘါတဒူၣ်န့ၣ် ထီၣ်လံာ်စီဆှံကၠိလၢ online ခိၣ် မတၤဒုခိၣ်ဝံၤလီၤန့ၣ် ထံၣ်လံလဲၤစံၣ်လီၤ, အန့ၣ်လဲၤမၤစံၣ်လီၤလံာ်စီဆှံကၠိ, မ့ၢ်အကျၢထဲလဲၣ်, အညံလီၤအသးလၢ တၢ်ဘူၣ်တၢ်ဘါန့ၣ်ထဲလဲၣ်. တၢ်တဒူၣ်န့ၣ်တၢ်မၤဟးဂီၤတၢ်, မၤဟးဂီၤထံရူၢ်ကီၢ်သဲးတဖၣ်လီၤပှၤတဒူၣ်န့ၣ်, မၤလီၤနးသး, ကဲတၢ်အိၣ်ဖှိၣ်သရၣ်အဃိဒီး မၤလီၤနးသး, ပှၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် နာ်အီၤ, နာ်အီၤလီၤန့ၣ် ဟးကွဲန့ၢ်လွဲန့ၢ်ဝဲလၢတၢ်ဂ့ၢ်ယဲန့ၣ်, ဒီဒူၣ် ကျၢၤသံဘၣ်တနၤ, ပှၤနာ်နဘၣ်န့ၣ် ပှၤတဒူၣ်န့ၣ်တအိၣ်ဘၣ်. အဘၣ်လဲၣ်ဝဲသ့ၣ်တဲဒၣ်လၢ ပမၤယဲနာ်က့န့ၣ် တၢ်ဒဲးဘးန့ၣ် ဘၣ်က့ၤတူၢ်လၢနီၢ်သးမး, ကဘၣ်တူၢ်နီၢ်သး တဲတခဲခဲန့ၣ်, အဂီၢ်စိၤဒၣ်ဘိးဘၣ်မူကူပူ, နမၤခဲနဘၣ်တူၢ်ခဲခဲအံၤလီၤ. အအံၤသုးက့လွံၢ်န့ၣ် တၢ်ဘှ့ၣ်တစဲးဖိ KTLA KNLA လၢတၢ်ဂ့ၢ်တၢ်ကျိၤမနုၤလဲၣ်. ခဲခဲအံၤန့ၣ် တ့ထီၣ်တၢ်ဆါဟံၣ်တဝံၤဒံးဘၣ်. တဲသကိးတၢ်လၢယိၤနၤ အဝဲသ့ၣ်တ့ထီၣ်တၢ်ဆါဟံၣ်န့ၣ်လၢ ကထီၣ်ခး KTLA မ့ၢ်ဘၣ်ဒိဘၣ်ထံးန့ၣ် ကဟဲက့ၤလီၤဆှၢဝဲဖဲတၢ်ဆါဟံၣ်န့ၣ်, ပယီၤသုးမီၤစိရိၤဘၣ်ဒိဘၣ်ထံးဒီဒူၣ်ဟဲပာ်ဝဲဖဲလၢတၢ်ဆါဟံၣ်ဝဲန့ၣ်, အဃိန့ၣ် အဝဲသ့ၣ်ဘှ့ၣ်ဆိ, သုးက့လွံၢ်န့ၣ် အသးတလိၤသးတဘျၢလၢအပှၤကလုာ်ဖီခိၣ်နီတခီခီဘၣ်. နသုလဲၤကွၢ်စၢ်သုးက့လွံၢ်အသုးန့ၣ် အိၣ်ကနၣ်သုးသီလဲၤလဲၤလီၤ. သုးလီၢ်လံၤလၢမၤပာ်သုးန့ၣ် အတအိၣ်နီတဂၤဘၣ်. အဘၣ်လဲၣ် အဝဲသ့ၣ်မၤတၢ်တလိၤတဃီ အဃိန့ၣ် ပှၤမ့ၢ်ဃ့သုတၢ်မၤစၢၤန့ၣ် မၤစၢၤမ့ၢ်အါလၢသုးတကပၤန့ၣ် ပှၤတဒူၣ်န့ၣ် ကဒုးန့ၢ်သုထံသုကီၢ်လၢ federal လၢမနုၤပံၤဒီးအဖီလာ်န့ၣ် နဝါ ပကဘၣ်အိးထီၣ်တၢ်ဒုး ပကဘၣ်ဃုကျိၣ်ဃုစ့ ပှၤအပျုၢ် အနံၣ် 70 ဘျဲၣ် ကဒုးပယီၤဘၣ်ကျိၣ်စ့တအိၣ်ဘၣ်. တၢ်ကရၢကရိလၢနးသံဒီတဖုညါသု ယဆိကမိၣ်န့ၣ် ဒူလဲၤခိၣ်န့ၣ် ခိၣ်နၢ်ခဲလၢာ်ခဲဆ့ကျါ ဟီၣ်ခိၣ်ဒီတဖျၢၣ်ထံကီၢ်ဒီတဘ့ၣ်လၢဒုးန့ၢ်က့ၤအတၢ်သဘျ့န့ၣ် အယၤသဝ့ၤ ယၤစါကတၢၢ်န့ၣ် ကွဲၤထူဝ့လၢမူထူစ့ဖိခံဂၤန့ၣ်လီၤ. ဟဲဒၣ်အဂီၢ်စရၣ်ပှၤမကူ အခုလၢအခုခါယါန့ၣ် အဃိန့ၣ် တီကၠီနံၤတဂၤန့ၣ် အသံတန့ၢ်ဘၣ်ဧါ, ကသါဃ့ဖဲန့ၣ် အဝဲဒၣ်ပသိၣ်တၢ်ဆါဖဲန့ၣ် ကဖုတၢ်ဆါဖဲန့ၣ် နာ်က့ ဘၣ်ကိးလဲလိာ်လီၤဧါ, ကိး, ယဲယၤနာ်က့ တၢ်ဒဲးဘး ယတဲသုမ့ၢ်ကမၣ်မ့ၢ်အိၣ်န့ၣ် ယကဘၣ်ကိးအံၤလီၤခဲကနံၣ်, နၤကိးယၤကိးလီၤ. အဃိသတးန့ၣ် ပဘၣ်သးတၢ်ဂ့ၤတၢ်ဝါ ပဖှံလီၤတၢ်မ့ၢ်ဂ့ၤန့ၣ် ပတဘၣ်လိၣ်ကိးဘၣ်. အဃိန့ၣ် သုဘၣ်လိၣ်ကိၢ်လိၣ်ဂီၤတၢ်လၢကၠီနံၤဝဲ, ကၠီနံၤသံတန့ၢ်ဘၣ်, ကဘၣ်ကိးဒံးတၢ်ဒ် အမ့ၢ်သံဒ် သုးက့နွံတဘ့ၣ်န့ၣ် အသုးလီၤပြံလီၤပြါ စံၣ်ပြံစံၣ်ပြါ, သုးက့တၢတဘ့ၣ်န့ၣ် သူတသ့လၢၤဘၣ်. နဝါ ခဲခဲန့ၣ် လၢသုးက့ဃုန့ၣ် KNU ငါလီၤအပှၤဒီဒူၣ်ဒီထၢလၢ ကၠီၤဟုၣ်သိ, ကၠီၤဟုၣ်သိ ကၠီၤဟုၣ်အဝဲဒၣ် တၢ်အီၣ်တၢ်အီသုသ့ၣ်ညါ ပှၤကညီလၢအဘၣ်ကီဘၣ်ခဲန့ၣ်ကမျၢၢ်လီၤ. တရိးတဒူၣ်န့ၣ် အိၣ်လၢအကျိၣ်အစ့ မၤတၢ်လဲၤစိၤလၢသူမံမူသ့. ပှၤကညီလၢအဘၣ်ကီဘၣ်ခဲန့ၣ် ကမျၢၢ်, ကမျၢၢ်လၢအကျိၣ်အစ့တအိၣ်ပှ့ၤစိၤလၢတန့ၢ်ဘၣ်တဒူၣ်န့ၣ်လီၤ တန့ၢ်ဘၣ်မံမူဘၣ်. အဝဲသ့ၣ်မၤ အဝဲသ့ၣ်ကမၤထဲလၢပ့ၤမံမူ ပ့ၤသိန့ၣ် ယကတဲသု, အတလီၤမၢ်ဘၣ်တၢ်ဖံးတၢ်မၤဝဲန့ၣ်, အကစဲးအိၣ်ဒံးလီၤ. အကစဲးအိၣ်ဒံးလီၤ. ခဲကနံၣ်အံၤန့ၣ် သုထံၣ်လၢပှၤဆှၢညီလၢပှၤဘၣ်ကီဘၣ်ခဲတဒူၣ်န့ၣ်လီၤမ့ၢ်ဧါ. သုတထံၣ်လၢပှၤဖီၣ်ချုးန့ၢ်ပှၤညီလၢအမၤတၢ်တဒူၣ်န့ၣ်ဘၣ်. ပှၤမၤတၢ်တဒူၣ်န့ၣ်ဝဲဒၣ်ကွဲၤထူဝ့န့ၣ်, ပှၤမၤတၢ်တဒူၣ်န့ၣ်ဝဲဒၣ်ရီစဲးခ့န့ၣ်, အိၣ်ဝဲဒၣ် Johnny န့ၣ်, ပှၤတဒူၣ်န့ၣ်ခီဒ်ဒီးအိၣ်လၢယိၤကီၢ်ပူၤလီၤ အဖီၣ်မးတဘူၣ်ဒီး, ကျိၣ်စ့အိၣ်ဝဲ ထိပှၤညီတက့န့ၣ် ခဲကနံၣ်အံၤန့ၣ် ပှၤကညီဖီၣ်စုကဝဲၤကိးဒူၣ်ဒီး, မ့ၢ်အီၤလဲၤအီၤဒၣ်ပှၤကဖီၣ်, အီစၣ်ဆူၣ်ကံပှၤကဖီၣ်, ကွဲၤထူဝ့အမံၤထီၣ်, ဘိၣ်ဆံၣ်သူပှၤကဖီၣ်, အီၣ်ကညၣ်ပှၤကဖီၣ်လဲၤလဲၤလီၤ. ပလိၣ်ဘၣ်က့ၤ ခိၣ်နၢ်တဂၤလၢကဆၢထၢၣ်က့ၤလၢ တၢ်ဘၢၣ်စၢၤလၢလိၤလိၤဘျၢဘျၢလၢပှၤတဒူၣ်အဖီၣ်မ့ၢ်ဝံၤန့ၣ် တၢ်မၤသးကမျၢၢ်ထံဖိကီၢ်ဖိကွၢ်ဒီး သုတဘၣ်လိၣ်သူၣ်ဆံးသးဆံးလၢ KTLA ကလီၤပှီၢ်တဂ့ၤ, တလီၤပှီၢ်နီတခီခီဘၣ်. သုးက့ကိးဘ့ၣ်ဒဲးန့ၣ် အဆၢထၢၣ်ဃုာ်လၢ KTLA ဒီဒူၣ်ဒီထၢ တကဝာ်, ကိးဘ့ၣ်ဒဲးန့ၣ် တဝာ်တဝာ်ဆူဖီခိၣ်ကိးဘ့ၣ်ဒဲးလီၤ. အိၣ်ဒီးတၢ်တခါလၢ အဝဲသ့ၣ်ကဘၣ်အိၣ်ကစီၤသးအိၣ်ဒံး, ဒီးအဝဲသ့ၣ်ကဘၣ်မၤလၢတၢ်ကူၣ်သ့ဒံးအဃိန့ၣ် သုအိၣ်ခိးကွၢ်ပၠး ကီၢ်သူလ့ၤန့ၣ် ကဘၣ်ဖျါထီၣ်လီၤ မုၢ်မဆါတနံၤညါအံၤ ကီၢ်သူလ့ၤကဘၣ်ဖျါထီၣ်အဃိသတးန့ၣ် ပဝဲပှၤကညီဖိကိးဂၤဒဲးန့ၣ် ဆၢထၢၣ်လိၤလိၤ ဆၢထၢၣ်ဃူဃူလၢကီၢ်သူလ့ၤအဂီၢ်. သုလၢကီၢ်သူပှၤကလုာ်ပူၤဖျဲးဧါ, သုလၢကီၢ်သူပှၤကလုာ်အိၣ်လၢထံကီၢ်ဧါ, သုတအိၣ်လၢ သုကဲကီၢ်အမဲရကၤမ့ၢ်ဂ့ၤ, သုကဲနီၣ်ဝ့မ့ၢ်ဂ့ၤ, သုကဲအီစထြ့လယါမ့ၢ်ဂ့ၤ သုလၢကီၢ်သူပှၤကလုာ်ပူၤဖျဲးအီၤန့ၣ် ဆၢထၢၣ်လိၤလိၤ ဆၢထၢၣ်ဘျၢဘျၢလၢကီၢ်သူလ့ၤန့ၣ် ကအိၣ်ဖျါထီၣ်န့ၣ် ဘူးထီၣ်လံ. KNU ခိၣ်နၢ်န့ၣ် အသုးမုၢ်သံၣ်ဘိအကမျၢၢ်တၢ်နာ်အီၤန့ၣ် အယၤကဲနိ 20 မးတအိၣ်လၢၤဘၣ်. တဲဝဲတၢ်လၢသုးက့ကိးဘ့ၣ်ဒဲးကမျၢၢ်လၢတၢ်မ့ၢ်တၢ်တီ, တဲဝဲတၢ်လၢခိၣ်နၢ်လၢဆၢထၢၣ်လၢတၢ်မ့ၢ်တၢ်တီ, KNU ခိၣ်နၢ်န့ၣ် အသုးမုၢ်သံၣ်ဘိဒၣ်လဲာ်န့ၣ် 20%, 20 ယၤကဲနိ အတအိၣ်လၢအဝဲသ့ၣ်ပူၤဘၣ်န့ၣ် တၢ်ကရၢကရိဝဲန့ၣ် လီၤပှီၢ်လံမ့ၢ်ယၤန့ၣ် အိၣ်ဒီးတၢ်တခါလၢပတပာ်ဖျါဝဲဒၣ်ပျီပျီရှဲရှဲဘၣ်လၢမနုၤလဲၣ်, ပတအဲၣ်ဒိးဒိးသးဖှံဝဲဒၣ် ပယီၤသုးမီၤစိရိၤဘၣ်. တနီၤနီၤလဲၤကွၢ်လၢပိာ်ဘံၣ်တၢ်ဖံးတၢ်မၤ, ပိာ်ဘံၣ်တမၤဟးဂီၤဝဲဒၣ်ပပှၤကညီတၢ်အိၣ်တၢ်ဆိးနီတမံၤမံၤဘၣ်. လဲၤသးအဝဲဒၣ်လဲၤတဲလၢ BGF, BGF န့ၣ် အခိၣ်အနၢ်ရဲၣ်ကျဲၤအီၤမ့ၢ်ဘၣ်န့ၣ် အမၤတၢ်လၢအဘၣ်လီၤ. ခိၣ်နၢ်လီၤ. KNU န့ၣ် သူဝဲဒၣ်အတၢ်စိတၢ်ကမီၤ အါတလၢ သုးဆၣ်ဝဲဒၣ် ပှၤလီၤဖျံလီၤဖျဲၣ်သ့ၣ်တဖၣ်န့ၣ် တရားခံ အဓိကတရားခံ ကွဲၤထူဝ့ပဲ, Johnny ပဲ, ယီကဲခ့ပဲ, ထူထူလေးပဲ, ဒ်ကွဲၤ, အဲၣ်နၤ, ကၠီဖိလ့, သူတို့ပဲ အဓိကတရားခံ, DKBA မဟုတ်ဘူး, BGF လည်းမဟုတ်ဘူး, ပအိုဝ်ဘံၣ်ဒိၣ်လည်းမဟုတ်ဘူး. နေတော့ ဦးနှောက်ရှိတယ်ဆို ပြန်စဉ်းစား, နော်. အဓိကတရားခံ KNU ခေါင်းဆောင် ကွဲၤထူဝ့ရှင့်. အခုမှပဲ, အော် BGF အလုပ်တဲ့ဥစ္စာ ငါတို့ကရင်နာမည်ပျက်တယ်. ဟဲ, ခွေးမသားတွေ, သူတို့ အမှုမပေါက်အောင် သူတို့ပြောနေတာ. အမှန်တကယ်ဆိုရင် သူတို့ကအဓိကလူ, သိလား. ခဲခဲအံၤလီၤ ပှၤကညီဖိတနီၤလၢတနၢ်ပၢၢ်နၢ်ပှ့ၤတၢ်ဘၣ်န့ၣ်, BGF ယဲန့ၣ်ယဲန့ၣ် DKBA ယဲန့ၣ်ယဲန့ၣ် BGF power မရှိဘူး, DKBA လည်း power မရှိဘူး. Power ရှိတဲ့လူက KNU ခေါင်းဆောင်ပဲ. အဲ့ဒါကြောင့်မလို့ KNU ခေါင်းဆောင်မပါဘူးဆိုရင် အဲ့ဒီနယ်မြေမှာ ဘယ်လိုငှားမလဲ ဟမ်။ သူဆွဲထုတ်တဲ့လူက ဘယ်သူလဲ, ကွဲၤထူဝ့လံ. ပြန်စဉ်းစား, ငါတို့ရဲ့ပြည်သူနော်. ဒီလောက်ထိ စိတ်မညစ်နဲ့. သူတို့ကစားတဲ့နိုင်ငံရေးက အညစ်ပတ်ဆုံးပဲ. ဒီကမ္ဘာပေါ်မှာ နိုင်ငံရေးကစား, အညစ်ပတ်ဆုံးနိုင်ငံရေးကစားတာလေ, ကွဲၤထူဝ့နဲ့ မူထူစ့ဘိ, Johnny, ထူထူလေး. ကီၢ်သူလ့ၤတောင်မှ သူတို့မသိတဲ့ခေါင်းဆောင်တွေက ဘယ်လိုကီၢ်သူလ့ၤနိုင်ငံထူထောင်မှာလဲ, ပြန်စဉ်းစားကြည့်စမ်း. ဦးနှောက်ရှိတဲ့ပြည်သူဆိုရင်လေ, ငါတို့သတင်းကိုကြည့်တာနဲ့သိတယ်, ဘယ်သူ့ကိုသူတို့ထောက်ခံရမလဲဆိုတာ. တော်နည်းက စတော့မကျဘူးနော်. ဝရပြေး, ဘာလဲ, ဝရပြေးလား, တပှၤကညီလၢအစံၣ်တၢ်ကမၣ်တရူၢ်န့ၣ်လဲၤလဲၤလီၤ. အဃိန့ၣ် နက့ၤကွၢ်မး ကွဲၤထူဝ့အီၤဒီး ပှၤကညီလၢစံၣ်တၢ်ကမၣ်ဖိ, ရီစဲးခ့ ပှၤကညီလၢအိၣ်ဒီးတၢ်ကမၣ်, အ့ဝါအီၤ ပှၤကညီလၢအိၣ်ဒီးတၢ်ကမၣ်, တီနံ ပှၤကညီလၢအိၣ်ဒီးတၢ်ကမၣ်, ကၠီနံ ပှၤကညီလၢအိၣ်ဒီးမၤတၢ်ကမၣ်, ပှၤကညီလၢတၢ်ကမၣ်ဖိလဲၤလဲၤ ပှၤက့ၤကဲထီၣ်ဝဲဒၣ်ခိၣ်နၢ်န့ၣ် သုဆိကမိၣ်ပျးမး. လက်မှတ်ထိုးထားတာ KNU ခေါင်းဆောင်လေ ရှင်းရှင်းပဲ ထိုင်း news ကနေ ထိုင်းသတင်းကနေလည်း လည်း ပါတယ်လေ ငြင်းလို့မရဘူးရှင် ဒီအမေရိကန်မှာလည်း ဒီလိုပဲ ကိုယ်ဆွဲထုတ်ထားတဲ့ဟာဆိုရင် ကိုယ်ငြင်းလို့မရဘူး ကိုယ်မသိဘူး ကိုယ်မသိလို့ ကိုယ်ဆွဲထုတ်ထားတယ် နားမလည်ဘူး အမှုပါမယ်ဆိုရင် ရှင်းပြလို့မရဘူးနော် နင်ထိုးထားတယ်ဆိုရင် နင်ပဲ တာဝန်ယူမှု တာဝန်ခံမှုရှိရမယ် ဒီလောက်ထိရှင် နာမည်တစ်လုံး အရေးကြီးဆုံးပဲ ဒီအမေရိကန်မှာလည်းဖြစ်ဖြစ် အဃိန့ၣ် အဲၣ်ဒိးတဲဘၣ် ဝိယဲၢ်ပျ့ဘၣ် ပမၤစၢ်လဲၣ်နီၤ ဘာမှမဖြစ်ဘူး ကိုယ်ဘာပြောချင်လဲဆိုတာ သူများနားလည်တယ် တော်ပြီ အဃိန့ၣ် ပကဘၣ်ဆၢထၢၣ်လၢပကစၢ်ပှၤကလုာ်အဂီၢ် ပကစၢ် အဝဲဒၣ် ထံဖိကီၢ်ဖိအဂီၢ်လီၤ. ပထံဖိကီၢ်ဖိမ့ၢ်တပူၤဖျဲးဒီး ဘၣ်ဟးဆၢထၢၣ်လၢပှၤကညီ စိတ်ညစ်တဲ့သူ သေပါစေ ဟုတ်တယ် နေ့တိုင်းညတိုင်းပဲ သေခိုင်းနေတယ် သေခိုင်းနေတော့ သူတို့မသေဘူးလား မသိဘူးနော် အခုက ကောင်းကောင်းမွန် ဆုတောင်းပေးမှ သူတို့သေမှာ ထင်တယ် အခုက ကောင်းကောင်းမွန် ဆုတောင်းပေးမယ် သူတို့အတွက် ဒါမှ မြန်မြန်သေမှာ ဒီလောက်ထိ ဆိုးတဲ့ခေါင်းဆောင် ဒီလောက်ထိ ဘာလဲ ယုတ်မာတဲ့လူ သူတို့က တော်တော်လေး ယုတ်မာနေ သူတို့ ကွဲၤထူဝ့ ဆိုးဆိုးပဲ ကွဲၤထူဝ့ ကၠီၤအဲၣ်နၤ ကၠီၤဖိလ့ သူက ဆိုးဆိုးပဲ ဒီ KNU ခေါင်းဆောင်ထဲမှာ ကၠီၤနံဆိုရင် ဒီလောက်ထိ မဟုတ်ဘူး သူက brainwash ထားလို့ သူက ဘာမှလုပ်လို့မရဘူး ဘာမှလုပ်မတတ်ဘူး ပညာလည်းမတတ် ဘယ်မတတ် ဘာကိုမှ ဘာကိုမှ မသိဘူး သူများ သူ့နာမည်ကို သုံးစားပြီးတော့ သူများ လုပ်စားနေတယ်လေ ကၠီၤနံက ကၠီၤနံက ဒီလိုမျိုး ဖုကၠီၤနံန့ၣ် အိၣ်ဒၣ်လၢပှၤသူအီၤအမံၤ ပှၤမၤအီၣ်စံးဘှါယဲလၢအမံၤ ပှၤပာ်ထီၣ်အီၤလၢတၢ်ခိတၢ်နၢ် ဘၣ်ဆၣ်သနာ်က့ တမ့ၢ်လၢအတၢ်ခွဲးတၢ်ယာ်အိၣ်လၢကမၤမတၤဒုး ပှၤအိၣ်လၢအလီၢ်ခံတဒူၣ်န့ၣ်မၤ လၢအမ့ၢ်ဒၣ်ဒ်သိးကွဲၤထူဝ့သ့ၣ် ထူထူလ့သ့ၣ် ရီစၢၤခ့သ့ၣ် ရွှေမောသ့ၣ် အီမောအ့သ့ၣ် ဒံၣ်ကွဲၤသ့ၣ်တဒူၣ်န့ၣ် မ့မ့ၢ်လၢကွဲၤထူဝ့အမွ့စါဝဲဒၣ် အဝဲကၠီၤအဲၣ်နၤတဒုန့ၣ်ထံဧါ ကသံၣ်သရၣ်မုၣ်ထီၣ်တၢ်မၤလိ အဘျုးအဖှိၣ်တအိၣ်ဘၣ် ဂျင်းထည့်တာ ပြည်သူကို နထံၣ်အဝဲဒၣ်ပ KNU မၤမတၤဒုမတၤဒု ဂျင်းထည့်တာ အခုက social media ခေတ်ဆိုတော့ သူတို့ live ပေါ်ကနေ နည်းနည်းပါတင်မယ်ဆိုရင် သူများယုံမယ်လို့ သူတို့ထင်ထားတာလေ အခုက သူများ ဦးနှောက်မခြောက်တော့ဘူးရှင် ဒ်သိးကွဲၤထူဝ့သ့ၣ် ဒ်သိးကွဲၤထူဝ့သ့ၣ် ကၠီၤအဲၣ်နၤသ့ၣ် အတၢ်ဖံးတၢ်မၤတဒူၣ်န့ၣ် ဖိသၣ်ခံနံၣ်မးသ့ၣ်ညါဒံး ဖိသၣ်ခံနံၣ်မးနၢ်ပၢၢ်ဒံး အဃိန့ၣ် သုမ့ၢ်ဘၣ်သးဆီၣ်ထွဲဘၣ်သးသုးမုၢ်သံၣ်ဘိန့ၣ် အိၣ်ခိးတုၤလၢ KNU ခိၣ်နၢ်တဒူၣ်ဘၣ်နီၤဟးထီၣ်ခဲလၢာ်ခဲဆ့, ပှၤကညီလၢမၤအၢမၤသီတၢ် ပှၤကညီလၢခိၣ်စုတလိၤခီၣ်တလိၤ သးတဘျၢဘၣ်တဒူၣ်န့ၣ် မ့ၢ်ဟးထီၣ်ခဲလၢာ်မး သုဘၣ်စးထီၣ်ဆီၣ်ထွဲမၤစၢၤသုပှၤကလုာ်, မ့တမ့ၢ်ဘၣ်န့ၣ် အိၣ်ဒၣ်လၢအဝဲကလဲၤထီၣ်ဒီး ကျိချံကျိသၣ်တယၢယၢတယၢယၢ ဘၣ်ပှၤဘၣ်ပျးနသုဘျီန့ၣ် သုပှၤကလုာ်သုးမုၢ်သံၣ်ဘိဒူၣ်န့ၣ် သံကလီကလီလၢတၢ်မဲာ်ညါလီၤ. ခဲခဲန့ၣ် မၤစၢၤမၤစၢၤ ပှၤကညီလၢဘၣ်ကီဘၣ်ခဲ, ကၠိဖိလၢခါဆူညါကကဲခိၣ်နၢ်တဒူၣ်န့ၣ်ဟီ, မ့မ့ၢ်လၢသုးတကပၤန့ၣ် လၢအမဲာ်ပိာ်ပူၤန့ၣ် ကျၢၤသံလီၤ. အဃိန့ၣ် တၢ်တနံၤညါအံၤန့ၣ် ပကတဲဆိတၢ် ပှဲၤပှဲၤအံၤ, ဘၣ်ဒ်န့ၣ် ခဲမဟါကပတဲမ့ၢ်ကဲ ပကတဲန့ၣ် ပတဲမ့ၢ်တကဲလၢၤဘၣ်ခီဒ်န့ၣ် တၢ်ဂ့ၢ် တၢ်ကစီၣ်လၢလီၤဆီမ့ၢ်တအိၣ်ဘၣ်ခီဒ်န့ၣ် ပတတဲဘၣ်. အဃိန့ၣ် ကနၣ်မ့ၢ်ထံ ဝဲဒၣ်ပတဲဒၣ်န့ၣ် ပတတဲဘၣ်ဒိဘၣ်ထံးပှၤတၢ်ကရၢကရိနီတဖုဖုဘၣ်. မ့မ့ၢ်ကွဲၤထူဝ့ဒ်တၢ်တမ့ၢ်တၢ်လဲၣ်, တၢ်အၢတၢ်သီကစၢ် လူၤယိာ်မၤကစၢ်, အပဒ့က့ကီး အပဒ့က့လၢပှၤပိာ်မုၣ်ပိာ်မၢၤန့ၣ် အပဒ့က့အကစၢ်ပှၤကလုာ်, ဆါဝဲဒၣ်ပှၤကလုာ်ဒူၣ်န့ၣ်လၢလံဒီး အဃိန့ၣ် ပြည်သူတွေ ဦးနှောက်ရှိတာပေါ့။ အခုက နိုင်ငံခြားသား အများကြီးပဲလေ။ ဝေဖန်တတ်တယ်။ စဉ်းစားတတ်တယ်နော်။ အဃိန့ၣ် ဟါလၢဂ့ၤကိးဂၤဒဲး ဂီၤလၢဂ့ၤကိးဂၤဒဲး နံၤလၢဂ့ၤကိးဂၤဒဲးနီၤ ယွၤကဆိၣ်ဂ့ၤသုကိးဂၤဒဲး.